For the acute ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤကိးဂၤဒဲးနီၤ. နသုဟဲဆၢန့ၢ်ယၤလၢ ယဒ့မုၣ်ဒါနီၢ်ထံလၢၢ်တဂၤန့ၣ်လၢၤတဂ့ၤ. သုဟဲဆၢန့ၢ်ယၤတဘ့ၣ်ဒီးနးထီၣ်တစဲး ခံဘ့ၣ်ဒီးနးထီၣ်တစဲး ယကွၢ်လီၤဒီး ယကဆိးက့သံ. လၢအံၤ အဝဲဒၣ်ဟံးဃာ်န့ၢ်အီၤ KTLA အမံၤအသၣ်လၢာ်လံဒီး ယဟံးန့ၢ်ဃာ်ဝဲမံၤဝဲသၣ်လၢာ်လံလၢအံၤ, အဝဲဒၣ် ဟဲထီၣ်အဝဲလီၢ်ကီတၢ်ဒီး ဟဲဟံးန့ၢ်တဘူၣ်လီၤမၤဘၣ်ဝဲလၢမ့ၢ်ယၤနီၤ. အဝဲတိၤထီၣ်လၢအမဲာ်တူၢ်ဝဲ ဝဲကတဲကဒါယၤလဲၣ်, နတိၤထီၣ်လၢနမဲာ်တူၢ်န့ၣ် နမၤထီၣ်လၢမ့ၢ်ကၢ်န့ၣ်ဒီး နအဝဲဒၣ် နမၤမ့ၢ်တဘၣ်ဘၣ်ဒီး နမၤမ့ၢ်တဘၣ်ဘၣ်ဒီး နတတဲဘၣ်န့ၣ်ဂ့ၤကတၢၢ်လီၤမး. ဃုတပၤန့ၢ်အီၤ ပှၤမံၤပှၤသၣ်ပှၤနီၣ်ဂံၢ်လၢာ်လံ, ဝဲၤကျိၤဝဲၤဒ့ခဲလၢာ်, မ့ၢ်ယၤ, လိၣ်ဆှၢဆိန့ၢ်လိာ်သးဘၣ်. နဘူၣ်ယဘူၣ်လီၤဒီး နတဲတၢ်မ့ၢ်တၢ်တီ ယတဲတၢ်မ့ၢ်တၢ်တီလီၤ. အဃိသတးန့ၣ် လီၢ်ကီတၢ်မ့ၢ်တၢ်တီမ့ၢ်ယၤ, လီၢ်ကီတၢ်မ့ၢ်တၢ်တီန့ၣ်သဲးဂီၢ်, အယအိၣ်ပာ်ခဲလၢာ်လံ, ဘၣ်သးသ့ၣ်ညါမ့ၢ်ဧါ. ပဝဲဒၣ်ပှၤစ့ၢ်ကီးပှၤပဘူးဝဲ, ဘၣ်ဒုးတုၤလၢပှၤစ့ၢ်ကီးကဒါပှၤလီၤဒုး, ပဟးလူၤတဲကဒါလၢ မုၢ်ထီၣ်မုၢ်နုာ် တဘၣ်လိာ်ပိာ်ပူၤ တဘၣ်ဝဲဒၣ်ပူၤဘၣ် အဘျုးဒိၣ်, ပဝဲဒၣ်ပတစဲးဘၣ်ညီကဲန့ၣ် ယဝဲဆၢန့ၣ်ယၤ, အဝဲလၢအဖျါဘၣ်အၢပၠးအ့ ဝံၤလီၤဒုး, အအဲၣ်ဒိး, အဝဲတဲ အဝဲအဲၣ်ဒိးကဲဒီးယၤမ့ၢ်အတဲဒၣ်န့ၣ်, နကဲ, တၢ်လၢ ယဲစကဲမူန့ၣ်တဲလီၤအသးရှဲရှဲလဲၣ်, ကဲဒီးစကဲမူမ့ၢ်အိၣ်, ကဲဒီးစကဲမူမ့ၢ်န့ၢ်လၢဟီၣ်ခိၣ်ချၢက စကဲမူကစၢ်ကစၢၢ်လီၤကီးလၢမဲာ်ညါလဲၣ် မ့ၢ်ဧါ, တအိၣ်မူလၢၤဘၣ် မ့ၢ်ဧါ, အဝဲဒၣ်, အိၣ်န့ၣ် ပှၤဟဲဆှၢန့ၢ်ယၤ, ယမၤပၠးတၢ်မၤလၢ ယကွၢ်လီၤပၠးလၢ ကဲသယံၤတအိၣ်ဘၣ်ပၠးလၢအဘၣ်အၢပၠး အဖျါတလီၤဂာ်အီၣ်လုၢ်ထံအီၣ်လုၢ်နိဘၣ်ပၠး, တၢ်လၢပကဲထီၣ်ပှၤကညီန့ၣ်မး, လူမှာနေရာမှာ, ပတၢ်အိၣ်မူန့ၣ် ပမ့ၢ်တၢ်တအိၣ်တၢ်တယၢၤဘၣ်နာ်က့ ပအိၣ်လၢကစၢၢ်ခိၣ်ဂ့ၤ ပအိၣ်လၢဝ့ၢ်ပူၤသ့ၣ်ဂ့ၤ ပအိၣ်တၢ်လီၢ်တတီၤဂ့ၤတတီၤဂ့ၤမး, တၢ်ခဲလၢာ်ခဲဆ့န့ၣ် အမူတံၤအီၣ်သးလၢ အဝဲဒၣ် တၢ်ကစဲကဆှီမး နထံၣ်ဧါ. နခဲအဝဲခဲဒုၣ်ဒွဲၣ်ပၠးလၢ ယမ့ၢ်ကၢ်လၢယတၢ်တူၢ်အီၣ်မဲာ်တူၢ်လၢယမဲာ်ကူၣ်မဲာ်ကးန့ၣ်, အဝဲ အဝဲမ့ၢ်က့ၤကွၢ်လီၤအမဲာ်ထံကျါမ့ၢ်န့ၣ်မ့ၢ် အဝဲ ယဆိကမိၣ်န့ၣ် ညီကဲန့ၣ်ဒုး အဝဲကွၢ်လီၤမဲာ်ထံကျါနာ်က့ အတဖုးလၢၤဘၣ်မး, အတမ့ၢ်ဘၣ်မးနီၤ, ပခဲတဲပှၤကညီတဂၤ အအိၣ်ကဲန့ၣ် ကဲကဲန့ၣ် ပခဲဒုၣ်ဒွဲၣ်ပှၤကညီလၢမ့ၢ်ကၢ်မ့ၢ်ဂ့ၤ မဲာ်တူၢ်မ့ၢ်ဂ့ၤ ပှၤကညီတဂၤတၢ်အိၣ်သးန့ၣ် ပက့ၤကွၢ်လီၤဝဲပကစၢ်သးယဲၢ် နယူၤအီၣ်ပၠးလၢကိာ်ဘိ, နကိာ်ဘိညါညါအဃံဖျါထီၣ်ပၠးဘျီဒုန့ၣ် နအါထီၣ်ပၠးလၢနကိာ်ပူၤန့ၣ်, ဘျီဒုအမဲာ်သၣ်တဘ့ၣ်န့ၣ် ဘၣ်အၢညါ, ဘျီကိာ်ဘိန့ၣ်သိးဃံထီၣ်ထီၣ်ဒီး ပကိးလီၤဆိထံတစ့ၢ်ဖိ အဃိန့ၣ် အအံၤ နီၣ်ဂံၢ်နီၣ်ဒွးအိၣ်လၢာ်လံလီၢ်ကီန့ၣ် လီၢ်ကီဟဲဟံးလီၤ, ဒီးကဟဲဟံးအဂီၢ်ခီဒ်န့ၣ်န့ၣ် တဲလိာ်သးသနီၤ, မ့ၢ် ဘၣ်လဲၣ်န့ၣ် ပဝဲဒၣ်ပှၤန့ၣ် ပမ့ၢ် challenge ပှၤကညီတဂၤန့ၣ်မး ပ challenge လီၤ, ပကဘၣ် challenge လီၤ မၤတုၤလၢအကတၢၢ်လီၤ မ့ၢ်ဧါ, နးဘူးယၤဘူးလီၤဒီး အကိာ်ပူၤတဆူန့ၣ်လီၤပျံၤညါ, အံၤ လၢခံန့ၣ်မး အဲၣ်ဒိးတဲဒၣ်ပှၤကညီကိးဂၤဒဲးမး, ပကဒုၣ်ဒွဲၣ်ပှၤကညီတဂၤဂ့ၤတဂၤဂ့ၤ ပကတဲပှၤကညီတဂၤဂ့ၤတဂၤန့ၣ်မးနီၤ, ပလဲၤလၢသရိာ်န့ၣ် ပဘၣ်အိၣ်တမျိုး, ပလဲၤလၢဖးတံၢ် ပဘၣ်အိၣ်တမျိုး, ပအိၣ်လၢဟံၣ်ပအိၣ်တမျိုး, ပှၤတမှံၤဟဲလၢဖံန့ၣ် ပအိၣ်တမျိုး, ပကဘၣ်သ့ၣ်ညါလူၤမၤန့ၢ်ယၤမးလၢတၢ်ပာ်ကဲတခါတခါအဖီခိၣ်မးနီၤ. နခဲတဲအီၤတၢ်လၢ social media အဖီခိၣ် နဟဲဒုၣ်ဒွဲၣ်ဝဲတၢ် နတဲဒၣ်, နတဲဒၣ်ယဲသိးဒီးလၢနထီၣ်လၢမူခိၣ်ဘီမုၢ် နဘၣ်အၢသံ မ့ၢ်ဝံၤဒီးပှၤကညီတဂၤဒီး နက့ၤကွၢ်ကဒါ အသးနံၣ်ဘီၣ်န့ၢ်ပှၤကၢတလၢာ်ဒီး ဟဲကိးပှၤလၢနီ နကွၢ်လီၤအမဲာ်သၣ်ဒီးတၢ်နဖျါလၢကွၢ်အီၤဒီးတနၢၤ, နတီၢ်လၢတူၢ်အီၤဒီးတနၢၤဘၣ်န့ၣ် ဘၣ်ဟဲကိးလီၤပၠးသးလၢနီန့ၣ် ပာ်ဘီၣ်လီၤပၠးကစၢ်သးဒ့ ယသးစိး တနံၤညါပကဲတဲသုးက့လွံၢ်အဂ့ၢ်မ့ၢ်နီၤ, အဝဲဒၣ်ဘၣ်ဃးဒီးလၢသုးက့လွံၢ်တၢ်ဂ့ၢ်တၢ်ကျိၤဖျါလၢ social media အဖီခိၣ်မ့ၢ်ဂ့ၤ, ဒီးလၢပသ့ၣ်ညါထွဲသ့ၣ်တဖၣ်မ့ၢ်ဂ့ၤန့ၣ် ပကဟဲတဲပၠးလိာ်သးမ့ၢ်နီၤ, မ့မ့ၢ်ဘၣ်ဃးဒီးလၢ အဝဲဒၣ်ဒ့ၣ်တဘ့ၣ်န့ၣ်ဒုး ပတတဲလၢအဂ့ၢ်အါဘၣ်, အဘၣ်လဲၣ်န့ၣ် အရှုံးပာ်လံ. တၢ်လၢပကဲထီၣ်ပှၤကညီန့ၣ် ပ challenge ပှၤကညီ, ပ challenge ပှၤကညီန့ၣ် ပကဘၣ်တူၢ်လိာ်တၢ် challenge ခဲလၢာ်လီၤ. ဝဲဒၣ်ပှၤဒုးတၢ်တခါလၢပမ့ၢ်ဝဲနုာ်လၢအကိာ်ပူၤလံန့ၣ် တၢ်လၢပကဘၣ်ကွၢ်ဆၢၣ်မဲာ်န့ၣ် အဝဲဒၣ်အဆူၣ်အစၢ် ပကကွၢ်ဆၢၣ်မဲာ်လီၤ. အစၢမ့ၢ်ဖျါလၢပရှုံးဒီး ပကတဲလၢပဆၢအိၣ်လီၤ. အဆၢမ့ၢ်ဖျါလၢပနၢၤဒီး အဝဲဒၣ်ပက အဝဲဒၣ်ပကတဲလၢပနၢၤလီၤ. မ့ၢ်ဧါ, ပတနၢၤလၢတၢ်ဘျၣ်အဖီခိၣ်ဘၣ်. ပကနၢၤလၢတၢ်မ့ၢ်တၢ်တီအဖီခိၣ်လီၤ. ပကနၢၤလၢတၢ်ဆၢတဲာ်အဖီခိၣ်လီၤ. မ့ၢ်ဧါ. အဃိသတးန့ၣ် လဲၣ်, ယကတဲအီၤညီမးနီၤ, သုမ့ၢ်ပာ်သးလၢယၤယအိၣ်လၢသဝီတဖျၢၣ်န့ၣ် ယလဲၣ်ကတၢၢ်, ယၤယအိၣ်လၢ state တဘ့ၣ်န့ၣ် ယလဲၣ်ကတၢၢ်, ယၤယအိၣ်လၢဒဲကဝီၤတဘ့ၣ်န့ၣ် ယလဲၣ်ကတၢၢ်, အီနခဲ challenge စကဲမူန့ၣ်မး, စံးလိသး, စံးလိသးလၢမဲာ်ထံကျါပူၤမ့ၢ်, စံးလိသးလၢမဲာ်ထံကျါပူၤ 3 နံၣ်မ့ၢ်ပှဲၤမးဟဲစၢ်ပၠး, ကဲသိးစကဲမူရၢ်အံၤန့ၣ်နီၤ, ဟးအ့ၣ်လိာ်သးလၢပှၤကညီပှဲၤဂၤလဲၣ်န့ၣ်, တၢ်လၢကဘၣ်တဲဝဲဒၣ်မ့ၢ်တၢ်မနုၤလဲၣ်န့ၣ် အစံးလိအသး သ့ၣ်ညါ, ကဲသိးသုခဲကွၢ်စကဲမူအံၤ တဲတၢ်ကဲန့ၣ်လီၤ ပှၤကညီလဲၣ်ကီးလီၤ, ယမ့ၢ်တဲနၢၤ ယမ့ၢ်တဲဃၣ် ယမ့ၢ်ဆဲးလဲၣ်ယသး တရဲယသးန့ၣ် အစိလီၤ. တၢ်အိၣ်မူယဲသိးသုအိၣ်မူန့ၣ် ယအိၣ်မူဘျဲလံ, ယလဲၤခီဖျိဘျဲလံ, ယအိၣ် 35 နံၣ်လံ, စးထီၣ်လၢယအိၣ် ယအိၣ်ဖျဲၣ်လီၤဖျူန့ၣ်မး, ယတၢ်အိၣ်မူန့ၣ် ယပြဿနာအိၣ်ကိးနံၤဒဲးလီၤ. လၢခံန့ၣ် တၢ်မ့ၢ်သးတမံၤဂ့ၤတမံၤဂ့ၤန့ၣ်, ပမ့ၢ် ယၤဒ်တဲတၢ်ဘၣ်လီၤဒုး ပ debate ဘူးလီၤလၢ live ခိၣ်, နၤန့ၣ်တဲတၢ်ဘၣ်လီၤဒုး န debate ဘူးလီၤလၢ live ခိၣ်ဒံးဧါ. အဃိန့ၣ် ပတဘၣ်လိၣ်ပျံၤလိာ်သးဘၣ်, ပကဲပှၤကညီဖိ, ပနၢ်ပၢၢ်, ပကဲပှၤကညီဖိအဃိသတးန့ၣ် ပတဲလိာ်သးတၢ်ကဘၣ်ဘူးလီၤ, မ့ၢ်ဧါ. အဃိသတးန့ၣ် KTLA အနီၣ်ဂံၢ်လဲၤလဲၤလီၤလၢ အိၣ်လံ, အံၤအမဲာ်သၣ်တဘ့ၣ်န့ၣ်ဒုး အဝဲမ့ၢ် အံၤအမဲာ်သၣ်တဘ့ၣ်န့ၣ် ယၤတနံၤညါ ပှၤဟဲဆှၢန့ၢ်အညါအဂၤ 30 40 မးတကးလၢၤဘၣ်. ဒီး တၢ်သးယလဲၤဆှၢန့ၢ်အတၢ် ယလဲၤဆှၢန့ၢ်အတၢ်ကလုၢ်န့ၣ် အ reply ယၤ တဝဲဒၣ်ဘၣ်မး, အ reply ယၤတၢ်ကတိၤခံကျိၤလီၤ တဲဒၣ် နဘၣ်လိၣ်လဲၤထီၣ်လၢ live ခိၣ်ဘၣ် တဲဒၣ်ဟဲမၤဘှ့းဘှးသးလၢသးတဂ့ၤ မ့ၢ်မတၤဒ်ဆဲးတၢ်ဒူသံ အဘၣ်လိၣ်မၤဘှ့းဘှးဘၣ်, မ့ၢ်ယၤနီၤ, အဝဲဒၣ် နၤဒီးနကဲပှၤတဂၤ အဝဲဒၣ်နမ့ၢ်ဘၣ်သးစ့ၢ်ကီးပှၤ အဝဲဒၣ်ပတၢ်စ့ၢ်ကီးဖဲလဲၣ် ပစ့ၢ်ကီးဘူၣ်ခဲလၢာ်လဲၣ်, မ့ၢ်ယၤ, နသုးက့ယဲၢ်ပၢၤကီၢ်ခိၣ်မး, ပစ့ၢ်ကီးဘူၣ်ဒံး နဲနမံၤပှၢ်ကဲဝဲခိၣ်ကဲဝဲနၢ်, နဝၤတကပၤကဲခိၣ်ကဲနၢ်ခီလီၤဒီး, မ့ၢ်ယၤ, စ့ၢ်ဝဲစၢ်နၤဝဲလဲၣ် နကီၢ်ခိၣ်ဖုကွဲးထူဝ့မး ပတဲကိးနံၤဒဲးလီၤဒီး, နမံၤပှၢ်တကပၤ ရွှေ့မ့ၢ်အိၣ်လၢပ့ၢ်ဆှါခိၣ် ဖဲပ့ၢ်ဆှါခိၣ်, ဒီးမ့ၢ်အိၣ်လၢသုးက့ခိၣ်သ့ၣ်ဂ့ၤ, ပစ့ၢ်ဝဲစၢ်ဝဲလဲၣ်. လၢနခဲဒုဒၣ်လၢယတိာ်ထီၣ်မဲာ်တူၢ် ယမၤလၢမဲာ်တူၢ်, တဲဒ်လၢယပိာ်ယပၢ်တဂ့ၤ, က့ၤကွၢ်လီၤဖဲနကစၢ်သးန့ၣ်, လီၤပျံၤညါမဲာ်သၣ်တဘ့ၣ်န့ၣ်, ဟဲဆၢန့ၢ်ပယၤတဂၤတဂၤ ယကွၢ်လီၤဒီး မ့ၢ်ဘၣ်လၢယအီၣ်မ့ၤဒီး ယကဆိးက့သံ, လီၤဘှံး, အိၣ်အ့ ဒ့ၣ်တဘ့ၣ်န့ၣ်, အဝဲအါထီၣ်ပၠးလၢကိာ်ပူၤ အဝဲကဲဒိးပၠးယၤ, အဝဲကဲ တၢ်လၢအစကဲမုၢ်န့ၣ် ပှၤကဲဒိးတလီၤဘၣ်မး ပှၤကဲဒိးနာ်က့တဘၣ်ဘၣ်, နမ့ၢ်ကဲဒိးန့ၣ် အဝဲဒၣ်နမ့ၢ်ဃဲၤသံဃိၣ်သံဘီဒုး, နဖျါဘၣ်အၢအပြိးပြ့ၣ်ဘျီဒုး, ကိာ်ဘိဒုးန့ၣ် ဃံၣ်လဲလဲဘီဒုး, လီၤပျံၤဒိၣ်ပှၢ်လီၤ, အန့ၣ်န့ၣ် နဖျါလီၤဂာ်ဒ့ၣ်မး အအံၤ အိၣ်ပာ်လံနီၤ, အဝဲဒၣ်တဲဆၢနီၤ, အဘၣ်လဲၣ်န့ၣ်, နဲနၤနဘၣ်သးနၢၤယၤ, ယၤယဘၣ်သးနၢၤနၤ, နၤနဘၣ်သးတဲလၢယကမၣ်, ယၤယထံၣ်လၢနကမၣ်, အဃိသတးန့ၣ် တၢ်မ့ၢ်တၢ်တီခဲအိၣ်ဖျါထီၣ်န့ၣ်, နၤဒီးယၤတဘျီဃီလၢလဲၤခိၣ်, တလိၣ်လၢ အဝဲဒၣ်နၤဘၣ်တဲယၤဘၣ်တဲဘျီဒီး, ဂီၤထီၣ်ကိာ်ဘိယဲၢ်ဘျီဘၣ်အၢသံဘၣ်, မၤတပ့ၢ်ဘၣ်, အဝဲ ဘျီပာ်လီၤ video တပပိာ်ခံပပိာ်လၢအလုၢ်အပှ့ၤတအိၣ်အဘျုးအဖှိၣ်တအိၣ်ဘၣ်, မၤတဂ့ၤ, လဲၤလၢအဝဲဒၣ် solution လီၤ, လဲၤလၢတၢ်အဝဲ အဝဲဒၣ်တၢ်အစၢလီၤနီၤ, အဃိန့ၣ်အိၣ်လံ, မ့ၢ်ဘၣ်သးန့ၣ် welcome. တမ့ၢ်ဘၣ်, သုမ့ၢ်ဘၣ်သးဟဲအ့ၣ်လိာ်သးလၢယၤန့ၣ်မ့ၢ် မၤသးမ့ၢ်ကဆှီတစဲးဖိ, ဘျီသုခဲဒူၣ်ဒွဲၣ်ယၤန့ၣ်မ့ၢ် က့ၤကွၢ်လီၤဆိသုကစၢ်သးတစဲးဖိ, ပဝဲဒၣ်ပတအီလုၢ်ထံဘၣ်, သၢသီလွံၢ်သီ တၢ်ဝဲဒၣ်သၢသီလွံၢ်သီနာ်က့မ့ၢ်, ပမ့ၢ်ထီၣ်လၢလဲခိၣ်န့ၣ်, ပဖျါကဆှီလီၤ. အဝဲဒၣ် ပလဲၤမၤတၢ်မၤ ပလဲၤမၤတၢ်မၤဒီတနံၤ, ပမၤတၢ်မၤမုၢ်ဝါထီၣ် 4 နၣ်ရံၣ်ပလဲၤလီၤနီၤ, မုၢ်ဝါထီၣ် 4 နၣ်ရံၣ် ပမံဝဲဆၢထၢၣ်ပလဲၤလီၤ, ပမၤတၢ်မၤတုၤလၢမုၢ်ဃ့ၢ်လီၤကဒါ 3 နၣ်ရံၣ် ပတဖျါအပြိးအပြ့ၣ် ဘၣ်အၢသံတဘၢဘၢန့ၣ်ဒီး, နမၤနထံၣ်နီၤအိၣ်နကွၢ်ဖိ နမံနီၤလၢစၢၤပူၤ, နဟးဒိရံ, ဘျီဒီးနဟး, အဝဲဒၣ်သးဒီလီၤနကိးတဘၣ်ဒီဘၣ်ဂၤတၢ်ဘၣ် နဖျါညါဘၣ်အၢတဘၢဘၢန့ၣ်ဒုး, ယအနၢ်ကဘၣ်က့ၤလၢအဝၤတဂၤန့ၣ် အံၤအဆံးဆါဒိးသးဘၣ် အဖျါဘၣ်အၢညါနီၤ, အဖျါလီၤလၢအဝဲအဖိဆံးအိၣ်သီဘီဒုး တအီလုၢ်ထံဘၣ် အိၣ်လၢဖၣ်ကပူၤ, ယပြိးပြ့ၣ်ဒူၣ်န့ၣ် လီၤပျံၤညါ, နီၢ်နီၢ်န့ၣ် ကြၢးလၢပကဲထီၣ်ပှၤကညီတဂၤ ပကထီၣ်လၢလဲခိၣ်, ပကဟးဒူၣ်ဒွဲၣ်ပှၤကညီအဂီၢ်န့ၣ် ပကဘၣ်ကွၢ်လီၤပကစၢ်သးမ့ၢ်နီၤ, အဝဲတဲလၢယတိာ်မဲာ်တူၢ်အကစၢ်မ့ၢ် အမဲာ်တူၢ်န့ၣ် တိာ်ဝဲယတၢ်သးတၢ်တဘၣ်ဂီၢ်ဘၣ်ခီ, အဝဲတဲလၢဆူနၤခါ အဝဲပျံၢ်သးလဲလိာ်ထးခိၣ်ဘ့ၣ်ဂီၤကၠီယံလီၤ အဝဲအတၢ်တဘၣ်ဂီၢ်ဘၣ်ခီ, တၢ်အံၤယသးစူၤ အဝဲဒၣ်ထွံၣ်ကီၢ်သူလ့ၤတဒုန့ၣ်, အဝဲဒၣ် တလိၣ်ဟဲဖျဲးယတၢ်ကစီၣ်ဘၣ်, ယတဲနၤ, အဝဲဒၣ်ယတၢ်ကစီၣ်န့ၣ် လၢနဃိယတဒိးဖျးနီတစဲးဘၣ်. အအံၤနီၤ တနံၤညါအံၤန့ၣ် သုကထံၣ်ဘၣ်ဝဲဒၣ်, အဝဲအဘၣ်အၢညါ နထံၣ်ယၤတၢ်ပိာ်မုၣ်ဖိတဂၤန့ၣ် အဝဲဟဲဒူၣ်ဒွဲၣ်ဘၣ်ယၤန့ၣ် အဝဲတဲယၤ ယမဲာ်တူၢ်မတၤဒုမတၤဒု, ဟဲဃ့ဘူၣ်ဘၣ်ယၤ ဃ့ဘူၣ်အီၤလၢလဲခိၣ်လၢတခီတဂၤဒီး အဝဲတမၤဝဲဒၣ်ယဘၣ်, အဝဲအဲၣ်ဒိးညံနုာ်ဒၣ်လၢ ဆှၢလီၤဆိန့ၢ်ယၤ ပမ့ၢ်ဘူၣ်တၢ်န့ၣ် တလိၣ်နၤဆှၢယၤဆှၢဘၣ်, တဘျီဃီန့ၣ်ဝံၤလီၤမ့ၢ်ယၤနီၤ ပမ့ၢ်ဘူၣ်တၢ်, အဃိန့ၣ်, တၢ်လၢပှၤကညီလၢအဝဲဒၣ် အတဘူၣ်တၢ်ဘၣ်န့ၣ်မး အဝဲက မျီၤလ့ၤမျီၤစါနၤ အဝဲကမၤလၢမုၢ်ထီၣ်ထံမုၢ်ထီၣ် အဘျုးတအိၣ်ဘၣ်, ယနၢၤလံ, နမ့ၢ်ဘၣ်သးနၢၤနဟဲထီၣ်, နထီၣ်ထါတအိၣ်ဘၣ်မ့ၢ်, နကွၢ်လၢနဟဲစါကဲလဲၣ်နီၤ, အံၤ show me her face တဂ့ၤ ယက့ၤကွၢ်လီၤတဘူၣ်ထီၣ်ထီၣ်ဘၣ်, သုတၢ်န့ၣ် အအံၤဒီးအဝဲဃ့ပှၤမတၤဒ်လဲၣ်, အဃ့ပှၤ KTLA နီၣ်ဂံၢ်ဒီး KTLA နီၣ်ဂံၢ်အိၣ်လံဒီး ဟဲဟံးန့ၢ်သုမ့ၢ်ဧါ, ပတလိၣ်တဲအါတၢ်လၢၤဘၣ်, လၢထးခိၣ်ဘၣ်အသံန့ၣ် တူၢ်တန့ၢ်ဘၣ်, လီၤပျံၤညါ ကအါနၢ်ဘၣ်ဝၤတၢ်န့ၣ်လၢပျီ လၢခံလၢလာ်န့ၣ် တချုးလၢဟဲတဲတၢ်ဘၣ်န့ၣ် အီလုၢ်ထံအီလုၢ်နိ, မ့ၢ်အီတဘျုးနာ်က့ဒီး မၤကစဲကစီသး, ဘီဒ်န့ၣ်ကိာ်ဘိန့ၣ် အကပၢၤကဝါလီၤမ့ၢ်လီၤန့ၣ် မၤကစဲကစီ, ဝံၤ, နအီၣ်မ့ၤအီၣ်မ့ၤ နမ့ၢ်နီၣ်ဘၣ်ကဒါ နကဆိးက့သံ, နအီၣ်မ့ၤအီၣ်မ့ၤ နမ့ၢ်နီၣ်ဘၣ်ကဒါ နမ့ၢ်လီၤဘျါတပျီလၢနကလီၤဃဲၤသံ နတလိၣ်အီလၢကသံၣ်ဃဲၤနဟၢဖၢ, ပှၤတဲ, အီလီၤ ပှၤမ့ၢ်တဲ, ပှၤညီလၢဘၣ်သးလီၤဃဲၤတဒူၣ်န့ၣ်, လဲၤကွၢ်တၢ်ဘၣ်အၢတဂၤန့ၣ် သုအီၣ်တၢ်မ့ၢ်, သုမ့ၢ်အီၣ်လီၤမ့ၤန့ၣ် နီၣ်ဘၣ်အီၤန့ၣ်, တတးဖိန့ၣ် သုမ့ၢ်လီၤဘျါလီၤဘျါလီၤဘျါ ယဲၢ်သုကံလိလီၤလီၤ ဝဲန့ၣ်ဝဲကဲကသံၣ်တခါ အဝဲသ့ၣ်ညါ, အဝဲသ့ၣ်ညါဝဲဒၣ်အီၤန့ၣ် အဝဲတကဲကမျၢၢ်ယိယိဘၣ်မး, လၢတၢ်တီၣ်မဲာ်တဒုန့ၣ်နာ်က့ တၢ်တီၣ်မဲာ်တဒုန့ၣ်နာ်က့န့ၣ် အဝၤန့ၣ်ကဲသုးခိၣ်မး, ဘျီဒီးအမံၤပှၢ်နာ်က့ကမၤလၢ KNU အပူၤမး, ဘီဒုန့ၣ်န့ၣ် မ့ၢ်လၢ ဒ့ၣ်တဘ့ၣ် ဒ့ၣ်ဃဲၤသံတဘ့ၣ် ဒ့ၣ်ဘၣ်အၢတဘ့ၣ်န့ၣ်ခီဒုန့ၣ်န့ၣ်, အဝဲဒၣ်မ့ၢ်တဲလၢဒ့ၣ်သုသ့ၣ်သ့မးဘၣ်အၢန့ၣ်ဧါ, အဝဲဒုၣ်ဒွဲၣ်ယၤမး ဒုၣ်ဒွဲၣ်ယၤအဃိန့ၣ် ယဘၣ်ပျးအီၤအပိၢ်စၢ်မး, အဝဲဒ့ၣ်တဘ့ၣ်န့ၣ်ခီဒုန့ၣ် အဝၤဒုးကဲသုးမး, ဘၣ်ဒီးအဝၤအမျိုးတကပၤန့ၣ်ခီန့ၣ် ဒီးရွှေ့ဒီမျိုးလၢပ့ၢ်ဆှါသ့ၣ် ဒီးရွှေ့ဒီမျိုးကဒါလၢ အခိၣ်နၢ်တကပၤအါမး, အဃိသတးန့ၣ် အဝဲသ့ၣ်တဲဒၣ်န့ၣ် တဲဒၣ်ဘူးယၤ သုးက့ယဲၢ်အပူၤန့ၣ် ပှၤထုးထီၣ်တၢ်သိၣ်တၢ်သီ ဘၣ်ဃးဒီးထံရူၢ်ကီၢ်သဲး ဘၣ်ဃးဒီးကီၢ်ပူၤတၢ်အိၣ်သးန့ၣ် ကမျၢၢ်တဂၤတဲတသ့ဘၣ်, ပှၤထုးထီၣ်တၢ်သိၣ်တၢ်သီ, အဝဲအံၤအဝဲထီၣ်လၢလဲၤခိၣ်ပှဲၤတဲကိးနံၤဒဲးလဲၣ် ပှၤတဟ့ၣ်အီၤတၢ်ကမၣ်ဘၣ်, လၢညါခါ ကလဲၣ် ဖါတံၢ်အိၣ်တဂၤသုနီၤ ယၤမတၤလဲၣ် သ့ၣ်ဘါမီၤ, သ့ၣ်ဘါမီၤဘၣ်လဲၤ ရှ့ၣ်ဖုဒါခံလါညါ လၢအတဲဆၢယၤအိၣ်တဘျီန့ၣ်, အအံၤအီၤဒ်န့ၣ် အီၤဒ်န့ၣ် အဝဲဒီဘူးဒီတံၢ်လၢခိၣ်နၢ်, အဃိသတးန့ၣ် အဝဲဒၣ်ခိၣ်နၢ်ထၢဆှီတခူထီၣ်ပၠးအခံ, အတဘၣ်လိၣ်လဲၤရှ့ၣ်ဖုဒါဒ်သိးပိာ် ကလဲၣ် ဘိးဘၣ်မီၤဧါ, လၢသုးက့ယဲၢ်အိၣ်တဘျီဝဲတဲဆၢယၤန့ၣ် အဘၣ်လဲၤရှ့ၣ်ဖုဒါခံလါညါဖါတံၢ်တဂၤန့ၣ် အဃိသတးန့ၣ်မ့ၢ် ယတဲနၤ ကမျၢၢ်တၢ်ခွဲးတၢ်ယာ်လၢခိၣ်နၢ်ဒံၣ်ဖိ တၢ်ခွဲးတၢ်ယာ်လၢခိၣ်နၢ်တၢ်ခွဲးတၢ်ယာ်န့ၣ် အလီၤဆီ နဝၤ, အအိၣ်ဖဲလဲၣ် အိၣ်လၢချၢၣ်ပူၤန့ၣ် အသဝီ ဝံၤန့ၣ်အဝၤန့ၣ်ကဲသုး, အအိၣ်ဟံၣ်န့ၣ်မၤတၢ်နီတမံၤမံၤဘၣ်, ခီဖျိလၢအဝဲဒၣ်ပှၤဒိၣ်ကျိၣ်ဒိၣ်စ့, ပှၤဒိၣ်ကျိၣ်ဒိၣ်စ့တအိၣ်ဘၣ်နာ်က့န့ၣ် အခီပညီန့ၣ်, အဝဲတကဲသိးကမျၢၢ်ထါမဒါဖိလၢကဘၣ်တူၢ်ဘၣ်တၢ်လၢပှၤလဲၤသ့, ပှၤလဲၤသ့အဝဲသ့ၣ် အတၢ်ဖံးအီၣ်မၤအီၣ်စဲးလီၢ်, ပှၤလဲၤသ့အဝဲသ့ၣ်ဟီၣ်ခိၣ်ကပံာ်ဘၣ်, အဃိသတးန့ၣ် တဲဒၣ်ယဲန့ၣ်ဘူးဝဲ မ့ၢ်ဧါ, တဲဒၣ်ယဲန့ၣ်ဘူးဝဲ, နမၢဝဲပှၤပတီၢ်မုၣ်ဖိလၢသုးက့ယဲၢ်တဂၤ တဲဆၢဝဲယဲယဲအံၤမး, ကလဲၤဟံးန့ၢ်ဝဲဒၣ်အရ့, မ့ၢ်ဘျီဒ်န့ၣ် မၢလၢတၢ်ရှ့ၣ်ဖုဒါ, တၢ်လဲၤဖီမ့ၤလၢဖးပူၣ်န့ၣ်ခံလါ, နသုသ့ၣ်ညါ ပှၤဂီၤလီၤမဲာ်သၣ်ဒ့ၣ်တဘ့ၣ်လၢအဝဲဒၣ်ထီးတဒုန့ၣ်, ခိၣ်နၢ်အမျိုး နဝါ, ဝဲဒၣ်ပှၤဒုးပကဲကမျၢၢ်လီၤ ပအဲၣ်ပကဝဲဒၣ်လီၤ ပဟဲတဲလီၤယဲန့ၣ်, တမ့ၢ်လၢပဝဲဒၣ်ပှၤဖဲဂီၤလီၤခိၣ်သၣ်ဃံလၢ social media အဖီခိၣ်ဘျီဒုး, ယၤအံၤန့ၣ် ယပၣ်ဝဲစ့းတအိၣ်ဘၣ်, ပှၤသ့ၣ်ညါယၤတအိၣ်ဘၣ် တမ့ၢ်ဧါ. တၢ်မုၣ်တဂၤအံၤ မတဂၤလဲၤနလီၤလၢလဲခိၣ်န့ၣ်, နအိၣ်သဝီ နအိၣ်တၢ်လီၢ် နဝၤကဲမတဂၤ နဝၤအမျိုးန့ၣ် မတဂၤဖျါတဘျီ, မ့ၢ်ဧါ. ပှၤဟးအဲၣ်ဘၢပှၤမါလၢပှၤဟးအဲၣ်ဘၢခူသူၣ်မးပဃုဘၣ်ဒုး, နမၤလၢလၢလဲခိၣ်ယဲအံၤဒုး, နဃုတဘၣ်ဘၣ်လီၤဝဲလဲၣ်. အဃိန့ၣ်, ဝဲဒၣ်ပှၤန့ၣ်မး တၢ်မၤတခါလၢပမၤန့ၣ် ပမၤလီၤတံၢ်လီၤဆဲးလီၤ. ပမ့ၢ်ကမၣ်ပတဲလၢကမၣ်လီၤ, ပမ့ၢ်ဘၣ်ပတဲလၢပဘၣ်လီၤ, မ့ၢ်ဧါ. ပတမၤပလဲၤပခိၣ်ပခံဘၣ်. ပမ့ၢ်နၢၤတၢ်န့ၣ် ပကမၤနၢၤတၢ်လၢတၢ်မ့ၢ်တၢ်တီလီၤ, ပတမၤနၢၤတၢ်လၢတၢ်ယီၤတၢ်ဘျၣ်ဘၣ်. မ့ၢ်ဧါ. ဝဲဒီးပှၤကညီအသွံၣ်, ကီၢ်သူလ့ၤအသွံၣ်, ကီၢ်သူလ့ၤန့ၣ် တလံၣ်တၢ်ဘၣ်. တဲတၢ်မ့ၢ်တၢ်တီလီၤ. ဟဲတဲတၢ်ဝဲန့ၣ် တၢ်ဂိၤယူမူၣ်တၢ်ဂိၤခးမူၣ်အိၣ်, ဝဲပကဟဲညံဘၣ်ညီတခါန့ၣ် လၢခံဘျီဒုး ပဟးလူၤမၤကညီ လၢမုၢ်ထီၣ်ထံမုၢ်နုာ်ထံ တဲပူၤတဲဖျဲးသး ဟ့ၣ် ဝဲန့ၣ်န့ၣ် ပသ့ၣ်ညါပှၤလၢအတၢ်ဟူးတၢ်ဂဲၤန့ၣ် ရှုံးလံ. အကစၢ်မ့ၢ်တပာ်လီၤသးလၢရှုံးဘၣ်နာ်က့န့ၣ်မး, တၢ်မ့ၢ်သးပှၤတဂၤလၢအရှုံးလံန့ၣ် တၢ်တခါလၢလၢနနၢၤလံန့ၣ် နလဲၤတလိၣ်လဲၤဒိလၢၤဘၣ်. နဃ့, ဖဲကမၤဝဲဒၣ် နနၢၤဘၣ်လံဧါ. မ့ၢ်ဧါ. အဃိန့ၣ်တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် အဝဲဒၣ်သုးက့လွံၢ် ဘိၣ်ကၠါမီၤဒ့ဖိ, လၢအမ့ၢ်ဝဲဒၣ် August ဖိဂၤန့ၣ်မး, ပာ်လီၤဝဲဒၣ်လၢ အဝဲသ့ၣ်လဲၤဟံးန့ၢ်တၢ်ဂီၤတဘ့ၣ်အံၤမး, တၢ်ဂီၤတဘ့ၣ်အံၤန့ၣ် တၢ်ပိာ်ခွါတဂၤန့ၣ် သုးခိၣ်ဟဲရံၤတဂၤန့ၣ်, သုးခိၣ်ဟဲရံၤတဂၤန့ၣ်န့ၣ် အခီပညီန့ၣ် အီၤန့ၣ် အဝဲအတၢ်ကမၣ်န့ၣ်အိၣ်န့ၣ်လၢ KNDO သုးရ့ၣ်လီၤဆီန့ၣ်လံ. အတမ့ၢ်လၢအတၢ်ကမၣ်အိၣ်လၢ KTLA အကျါဘၣ်. အအံၤ တၢ်ဖုပှၢ်တဂၤအံၤန့ၣ် သုးခိၣ်ဟဲရံၤတဂၤအံၤန့ၣ် လၢညါခါန့ၣ် အဝဲကဲဝဲဒၣ် KTLA လၢသုးဆၣ်ကဆီသုးတြိၤ, ကဲဒၣ် KTLA လၢဆၣ်ကဆီသုးတြိၤအဆၢကတီၢ်ခါန့ၣ် ဖဲဖဲန့ၣ်ခါလၢအဝဲအပြဿနာလၢပှၤဟဲဖီၣ်အီၤတခါအံၤန့ၣ် တမ့ၢ်လၢပြဿနာလၢအမၤဝဲဒၣ်လၢ KTLA အပူၤဘၣ်. လၢအအိၣ်လၢအဝဲဒၣ် အဝဲ KNDO သုးရ့ၣ်လီၤဆီအဆၢကတီၢ်န့ၣ် အဘၣ်လဲၣ်န့ၣ် အဝဲဒၣ်ဆၣ်ဂ့ၤဧါ, သုးခိၣ်ဖဲန့ၣ်အိၣ်တဂၤ မၤလၢသုးက့လွံၢ်အပူၤ ဆၣ်ဂ့ၤန့ၣ် အဝဲဟဲက့ၤထီၣ်ကၠီၤလၢကျိဃုခိၣ်, ဟဲက့ၤထီၣ်ခီဒုန့ၣ် ဘၣ်လဲၣ်န့ၣ် မ့မ့ၢ်လၢ KNDO သုးရ့ၣ်လီၤဆီန့ၣ် အဝဲဒၣ် KNU မ့ၢ်ထံၣ်န့ၣ် KNU ခးဝဲဒၣ်, ဘၣ်အုဒီးအဝဲသ့ၣ်နာ်က့မၤတၢ်မၤလၢ KNU အကျါ ကမျၢၢ်ဖိကျါနာ်ဝဲယါ, ကမျၢၢ်ဖိဒုးတဲဘူၣ်ဘၣ်, နမၢစၢ်ဝဲနကဲပှၤပတီၢ်မုၣ်ဖိယိဖိလီၤ, နကဟဲဘူးအီၤထီၣ်နခိၣ်သၣ်ဃဲသိးဒီး ထီးတဒုန့ၣ်လၢ အဝဲဒၣ်ဒ့ၣ်တဘ့ၣ်န့ၣ်ဒုး နမ့ၢ်တဘၣ်လဲၤစဲးထိမံၤလၢကီၢ်ဆၣ်ဘၣ်ဒုး ကိးယဖိဝဲ တၢ် ပှၤတဲတၢ်ပှဲၤဂၤလဲၣ်လၢပပာ်ထီၣ်န့ၢ်အီၤလၢလဲခိၣ်မ့ၢ်ဂ့ၤ, ပှၤကညီလၢတဲလီၤတၢ်လၢ media အဖီခိၣ်လၢကစၢ်တဲလၢ Facebook မ့ၢ်ဂ့ၤ, အတဘၣ်လဲၤစဲးထိမံၤလၢကီၢ်ဆၣ်ဘၣ်တအိၣ်နီတဂၤ, မ့ၢ်ဧါ. အဃိန့ၣ် အဝဲဒၣ်ဘၣ်ဃးဒီးလၢသုးခိၣ်တဂၤအံၤန့ၣ် အဂ့ၢ်န့ၣ် လၢအဝဲဒၣ်ဖဲဖဲန့ၣ်အဆၢကတီၢ်န့ၣ် သုးခိၣ်တဂၤန့ၣ် ဟဲက့ၤထီၣ်န့ၣ် ခီဖျိလၢဟဲက့ၤထီၣ်ကျဲလၢအဝဲသ့ၣ်တၢ်လီၢ်ကျဲ ဒီးအဝဲသ့ၣ်ဖီၣ်ဃာ်ဝဲဒၣ်ပှၤကျိဃုခိၣ်, အဝဲသ့ၣ် KNDO သုးရ့ၣ်လီၤဆီလၢသုးခိၣ်အဲၣ်ခွံတကပၤန့ၣ်မ့ၢ်နီၤ, ဖဲအံၤန့ၣ်လၢ 2020 2021 န့ၣ်လံတၢ်ဂ့ၢ်တခါအံၤ, အဝဲသ့ၣ်က့ၤဖီၣ်က့ၤဝဲလၢခဲခဲဘၣ်မတၤဒုအဃိသတးလဲၣ်, အိၣ်ခိး အအံၤသုးခိၣ်ဟဲရံၤတဂၤအံၤန့ၣ် အဝဲဒၣ်သုးက့လွံၢ်က့ၤဖီၣ်ကဒါအီၤန့ၣ် တၢ်ဂ့ၢ်လၢ 2020 လၢအဝဲသ့ၣ် အဝဲဒၣ် အ့ၣ်လိာ်သးအဆၢကတီၢ်ခါ နၤထံၣ်ယၤကျိယၤဖီၣ် ယၤထံၣ်နၤကျိယၤဖီၣ်အၢ ဖဲဖဲန့ၣ်န့ၣ် လၢအဝဲသ့ၣ်ဖီၣ်ဒၣ်ကျိဃုခိၣ်အဖၢမုၢ်န့ၣ် လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် အီၤန့ၣ် အဟဲက့ၤအိၣ်ကဒါလၢသုးခိၣ်အဲၣ်ဖိအသုးရ့ၣ် ဟဲက့ၤအိၣ်ကဒါလၢသုးခိၣ်အဲၣ်ဖိအသုးရ့ၣ်ဘျီဒုန့ၣ်န့ၣ် ဖဲဖဲလၢအပူၤကွံာ်တလါန့ၣ် အဖဲလ့လါဘဲန့ၣ် အကက့ၤမၤန့ၢ်အဖိ birthday လၢကဆီဝါ, အက့ၤလီၤဝဲဒၣ်န့ၣ် အဝဲဒုးဆိကမိၣ်သးတၢ်ဂ့ၢ်တၢ်ကျိၤဖးယံာ်လံ တမ့ၢ်အမၤကမၣ်ဘၣ်တၢ်နီတမံၤမးလၢအကစၢ်ကျိၤကျါယဲန့ၣ်မး, ဘၣ်ဆၣ်နာ်က့တမ့ၢ်ဘၣ်, ဆၣ်ဂ့ၤတဂၤန့ၣ်ဟီဒုးန့ၣ်, မ့ၢ်ယကိးပှၤမံၤကမၣ်သ့ၣ်ညါဘၣ်ယၤဆၣ်ဂ့ၤဒီး အဝဲဒၣ်သ့ၣ်ညါလၢကၠီတဂၤ ယဟဲက့ၤမၤအဖိ birthday အဃိန့ၣ် လဲၤကိးအညီလၢပှၤဟံၣ်န့ၣ်, လဲၤကိးအညီလၢပှၤဟံၣ်ဝံၤဘျီဒုးန့ၣ်, အဝဲတဲလၢပှၤကိးနၤလၢအံၤတတးဖိဝဲတဂၤလၢတသ့ၣ်ညါတၢ်နီတမံၤ, ဝဲတဂၤလဲၤဝဲဒၣ်န့ၣ် ဝဲလဲၤဝဲဒၣ်န့ၣ် လီၤမၢ်ဝဲဒၣ် 2 နွံ, လၢလီၤမၢ်ဝဲဒၣ် 2 နွံအဖီခိၣ်န့ၣ် အမါန့ၣ် တထံၣ်လၢဝၤဟဲက့ၤဘၣ် 2 နွံန့ၣ် စဲးဖိဒၣ်လၢသုးရ့ၣ်ခိၣ်န့ၣ်, စဲးဖိလၢသုးရ့ၣ်ခိၣ်ဘျီဒုးန့ၣ်န့ၣ်, အသုးရ့ၣ်ခိၣ်တဲအီၤလၢ အဝဲဒၣ် အသုးရ့ၣ်ခိၣ်တဲလၢ သုးခိၣ်အဲၣ်ဖိတဲလၢတဟဲက့ၤတုၤဘၣ်, တဟဲက့ၤလၢပအိၣ်ဘၣ်. အိ တဟဲက့ၤလၢသုအိၣ်ဘၣ်ဒုးမ့ၢ်ယသးဝးတဂၤလဲၣ်ဖဲလဲၣ်. မ့ၢ်ဘၣ်ဧါ, လၢသုးက့လွံၢ်အကီၢ်လၢဟံၣ်ပူၤတဲလၢပှၤကိးထံၣ်နၤဖဲန့ၣ်န့ၣ် ပှၤက့ၤဖီၣ်အီၤလံဒီး, ပှၤက့ၤဖီၣ်အီၤန့ၣ်, ပှၤမၤဒၢၣ်အီၤန့ၣ် အစုတဒူၣ်အံၤန့ၣ် အဘၢၣ်တံၢ်ဘၢၣ်တၢ်လၢပျီ ပှၤမၤဒၢၣ်ဝဲဒၣ်န့ၣ် ယဆိကမိၣ်ပှၤတီၢ်တဘှံးအစုနၢတဒူၣ်န့ၣ် အဒုးတသ့ၣ်ညါဘၣ်. အစုတဒူၣ်န့ၣ် ဘၢၣ်တံၢ်ဘၢၣ်တၢ်ဝဲဒၣ်လၢပျီ မၤတၢ်ဒ်သိးဒီးလၢ ပှၤမၤဘၣ်ဒိအတၢ်လၢ acid အဝဲဒၣ်အံၤလဲၣ် ကဲသိးပှၤလူလၢ အဝဲဒၣ် acid ထံန့ၣ် အံၤအစုန့ၣ်နီၤ, နသုကွဲးဘၣ်စၢ်ဝါ, အကထိကထီညါပှၤမၤဒၢၣ်ညါန့ၣ်, အအံၤ အဝဲသ့ၣ်ဖီၣ်န့ၢ်ဝဲဒၣ်ဝံၤန့ၣ် မၤဒၢၣ်ဝဲဒၣ်တုၤလၢခဲခဲအံၤကဲကဲအံၤန့ၣ်, ဝံၤန့ၣ်ပှၤတဂၤပှၤမၤဒၢၣ်ဒၣ်န့ၣ် အကပူၤအကပၤတဒူၣ်န့ၣ်န့ၣ် ကပၢၤလၢပျီ အန့ၣ်တၢ်ဂ့ၢ်တၢ်ကျိၤလၢအဝဲသ့ၣ်အ့ၣ်လိာ်သးပာ်လၢ KNDO သုးရ့ၣ်လီၤဆီလူ 2020 2021 လံ. ဝံၤန့ၣ် အဝဲသ့ၣ်က့ၤချုးကဒါက့ၤပှၤတဂၤအံၤန့ၣ် ဖဲလၢ အဝဲဒၣ်က့ၤမၤအဖိ birthday ဖဲလၢကဆီဝါန့ၣ် က့ၤဖီၣ်ဝဲဒၣ်န့ၣ် ဝံၤလီၤဒုးဒီးလၢခံအဝဲသ့ၣ်ဖီၣ်ပှၤပှၤနာ်က့ အတတဲပှၤသုးရ့ၣ်ခိၣ်ဘၣ်. တုၤလၢခံမး အဝဲဒၣ်ပှၤကညီလၢအိၣ်လၢ သုးက့လွံၢ်အပူၤန့ၣ် တဲဘၣ်က့ၤ အဝဲဒၣ်သုးခိၣ်အဲၣ်ဖိလၢ သုးခိၣ်ဟဲရံၤန့ၣ် ပှၤဖီၣ်ဝဲဒၣ်ပှၤက့ၤပာ်တၢ်ဖဲန့ၣ်ဖဲန့ၣ်မး သုးခိၣ်အဲၣ်ဖိန့ၣ် သ့ၣ်ညါက့ၤဝဲဒၣ်ဒီး လဲၤထံၣ်လီၤက့ၤသး လၢသုးရ့ၣ် 12 လၢသုးရ့ၣ် 10 ခိၣ်နၢ်ဒီး အလဲၤအုၣ်ကီၤက့ၤသးလၢ အပျဲၢ်တဂၤအံၤအဂီၢ်, လၢအလဲၤအုၣ်ကီၤသးလၢအပျဲၢ်တဂၤအံၤအဂီၢ်အဖီခိၣ်န့ၣ် အလဲၤဝဲဒၣ်ပှၤညီဒီဒူၣ်ညါ KTLA လဲၤတစှၤဂၤယံၤဘၣ်, ဘျီဒ်န့ၣ် ဒိဃုာ်တၢ်ဂီၤလၢသုးခိၣ်ဖဲန့ၣ် တစှၤဂၤယံၤဘၣ်, ပၣ်လၢသုးခိၣ်မူဂ့ၤဖဲန့ၣ် အလဲၤယွ့ထီၣ်က့ၤဒၣ်လၢသုးခိၣ်မူဂ့ၤအစုပူၤ, အဃိန့ၣ် ဖဲလၢပှၤဒိတၢ်ဂီၤတခါအံၤန့ၣ် အဝဲသ့ၣ်တဲလၢလၢကဒိတၢ်ဂီၤဃုာ်လၢပှၤညီလၢပှၤလဲၤယွ့ထီၣ်ယါ ပှၤလဲၤအုၣ်ကီၤသးအဃိန့ၣ် အဝဲသ့ၣ်ဒိဝဲဒၣ်တၢ်ဂီၤ, ဒိတၢ်ဂီၤပှၤတပာ်လီၤသးလၢ အဝဲသ့ၣ်ကကူၣ်ထီၣ်ဝဲဒၣ်လၢ ပဒိတၢ်ဂီၤဝံၤန့ၣ် ပကပာ်ထီၣ်လၢ social media အဖီခိၣ်လၢပကကွဲးလီၤလၢ KTLA ဆူ KNLA ပှၤတမ့ၢ်ဘၣ်ကဆိကမိၣ်ယဲန့ၣ် ခးသကိးတၢ်မၤမၤလီၤဒီး မ့ၢ်ယခးသကိးတၢ်လဲၤသကိးတၢ်တပူၤဃီမၤမၤလီၤဒီး ပှၤကဆိကမိၣ်လၢအတၢ်အိၣ်မူကဲန့ၣ်ဝဲလဲၣ်. အဃိန့ၣ် အဝဲသ့ၣ်တဲလၢကဒိသကိးတၢ်ဂီၤလၢပှၤညီ, ဒိသကိးတၢ်ဂီၤလၢပှၤညီဘျီဒုန့ၣ်န့ၣ် အဝဲသ့ၣ်ပာ်ထီၣ်က့ၤဝဲဒၣ်လဲခိၣ်လၢ ပှၤက့ၤအလ့ဝ့ၤလၢအဝဲသ့ၣ်အိၣ် ပှၤက့ၤမၤသကိးတၢ်လၢအဝဲသ့ၣ်, အနီၢ်ကီၢ်န့ၣ် တမ့ၢ်ပှၤက့ၤမၤသကိးတၢ်လၢအဝဲသ့ၣ်ဘၣ်. အဝဲဒၣ်ပှၤလဲၤယွ့ထီၣ်က့ၤပှၤပှၢ်တဂၤအံၤဂီၢ်လီၤ. ပှၤလဲၤယွ့ထီၣ်က့ၤအပှၤပှၢ်, အံၤအပှၤတဂၤအံၤ, လၢအဝဲသ့ၣ်လဲၤဖီၣ်န့ၢ်ဝဲပှၤညီလၢပှၤဟံၣ်န့ၣ် ဟဲက့ၤမၤဒၢၣ်မၤလီၤတၢ်န့ၣ်အံၤ, အိၣ်ဝဲဒၣ်သုးခိၣ်မူဂ့ၤ, ဘျီဒုဒီး အဝဲဒၣ်သုးခိၣ်ဖဲသုးက့လွံၢ်, သုးရ့ၣ် 12, အအံၤ, ပှၤလဲၤယွ့ထီၣ်က့ၤပှၤပှၢ်န့ၣ်, ဃ့ဒိတၢ်ဂီၤလၢပှၤညီန့ၣ် ပှၤဒိဘျီဒု အဝဲသ့ၣ်ပာ်လၢလဲခိၣ်လၢပှၤက့ၤလ့ဝ့ၤလၢအဝဲသ့ၣ်အိၣ် ဝံၤန့ၣ် အဝဲဒၣ်ပိာ်ကၠါမီၤဒ့ဖိန့ၣ် ကရီတဲလီၤဝဲလၢ social media အဖီခိၣ်န့ၣ် လၢသုးခိၣ်အဲၣ်ဖိအပှၤန့ၣ် ဟဲက့ၤလ့ဝ့ၤန့ၣ်ဝဲဒၣ်. ဝံၤဘျီဒုန့ၣ်န့ၣ် အဝဲဒၣ်ထွံၣ်ကၠီၤတူၢ်တဂၤန့ၣ်, ထွံၣ်ကၠီၤတူၢ်တဒုအံၤ, ထွံၣ်ကၠီၤတူၢ်န့ၣ် သုသ့ၣ်ညါမ့ၢ်ယၤ, ထိၣ်ဒ့တလံၤထ့တဘိန့ၣ်, အဟဲဆၢန့ၢ်ယၤ, ဟဲဆၢန့ၢ်ယၤတၢ်ကလုၢ် ဟဲဆၢန့ၢ်ယၤတၢ်ကလုၢ်ကဲလဲၣ်န့ၣ်, အဝဲ, ယဲယမၤတၢ်မၤ, ယဲယတစ့ၢ်ဝဲစး, အဝဲဒၣ်ထိၣ်ဒ့တလံၤထ့ကၠီကီၢ်သူလဲၤဟဲဆၢန့ၢ်ယၤမနုၤလဲၣ်န့ၣ် တဲဝဲဒၣ်. တဲဝဲဒၣ်တမျၢ်နာ်က့တမျၢ်ကသံ တဲဝဲဒၣ်, တဲအီၤတမျၢ်နာ်က့တမျၢ်သံဒီးဝံၤဧါ, နဘၣ်လိၣ်ခဲဧါ, နတမျၢ်မ့ၢ်သံဒီးဝံၤ, အဝဲဒၣ်တမျၢ်မ့ၢ်အိၣ်ဒီးဝံၤ အဝဲဘၣ်သးမၤသံတမျၢ်လဲၤလိၤလီၤမး အိၣ်လၢအီစထြ့လယါန့ၣ်, လၢအက့ၤမၤကဒါဝဲဒၣ် အကစၢ်တခွါ, အကစၢ်ဒိၣ်သ့ၣ်ဒူၣ်န့ၣ် ပှၤက့ၤဖီၣ်ဆူၣ်ကဒါအကစၢ်ဒိၣ်တဒူၣ်န့ၣ်, အဝဲဟဲဆၢန့ၢ်ယၤတၢ်ကလုၢ် သုးခိၣ်ဖိအဲၣ်, ဒီးသုးခိၣ်အဲၣ်ဖိ, ဒီးသုးခိၣ်ပီမဲတဖၣ်န့ၣ်, ဟဲက့ၤပာ်ဖှိၣ်မၤသကိးတၢ်ဒီးသုးက့လွံၢ် KNLA ဒ်မးခဲ, ခဲအံၤအိၣ်ဖှိၣ်ပာ်ဖှိၣ်ထီၣ်သးဖဲသုးရ့ၣ် 27 န့ၣ်မး, သ့ၣ်ညါလံဧါ. အဆိကမိၣ်ဝဲဒၣ်လၢအဝဲဒၣ်စကဲမူန့ၣ် နီၢ်ကးန့ၣ်မးအီၤသု, စကဲမူန့ၣ်ချ့န့ၢ်နၤဒံး, ယက့ၤဆၢန့ၢ်အီၤတၢ်ကလံၣ်လဲၣ်နသ့ၣ်ညါ. အဝဲသ့ၣ်က့ၤပာ်ဖှိၣ်မၤသကိးတၢ်ဖးယံာ်လံမး, မ့မ့ၢ်ခဲအံၤမး, ပာ်ဖှိၣ်မၤသကိးတၢ်ဖးယံာ်လံ, တၢ်မ့ၢ်တၢ်လီၢ်ကီၢ်ဒ် KTLA အတၢ်ဆီၣ်ထွဲမၤစၢၤဒ်ဒီး ခးက့ၤသးလၢ KTLA အီၤလီၤ, ပသ့ၣ်ညါဖး အဘၣ်လဲၣ်န့ၣ် အဝဲအဲၣ်ဒိးလၢယဆှၢန့ၢ်အီၤတၢ်ကလုၢ်ယဲၢ်န့ၣ်အဃိသတးန့ၣ် အဝဲဟဲစါယခိၣ်နူာ် အဝဲသ့ၣ်တၢ်မၤသကိးတၢ်တမ့ၢ်လၢကက့ၤဖးယံာ်လံ, က့ၤနုာ်လီၤနာ်က့ဖးယံာ်လံ, နဟဲတဲယၤမၤမတၤဒုလီၤ. ယတစ့ၢ်ဝံၤစါသုးတၢ်ဖံးတၢ်မၤ, ကွၢ်လၢက့ၤမၤသကိးက့ၤ, လဲၤလၢ BGF နာ်က့တဘၣ်နီတမံၤ, လဲၤလၢ DKBA တဘၣ်နီတမံၤ. အဝဲသ့ၣ်ဟးထီၣ်တဆှ့လ့လ့, ယကယပသးခုတၢ်ဃီ, ဘၣ်လဲၣ်လၢယၤခါန့ၣ်တဆှ့ဘၣ်တလ့ဘၣ်. အဘၣ်လဲၣ်န့ၣ် အဝဲမ့ၢ်န့ၢ်ယကလုၢ်ယဲၢ်န့ၣ် အဝဲကလဲၤဆှၢလၢ KTLA အိၣ်, ဝံၤဘျီဒ်န့ၣ်န့ၣ် အဝဲကတဲလၢ KT အမူခိၣ်ဟဲစကဲမူန့ၣ် ထံၣ်သုကဲအံၤကဲအံၤ, ယကတဲနၤယကၠီကီၢ်သူလ့ၤ ကဲသိးကလံၤကစ့ၣ်တၢ်မၤန့ၣ်မး, ပတအိၣ်မူဒ်သိးသုဘၣ်. အဃိန့ၣ် တၢ်ဖံးတၢ်မၤလၢကလံၤကစ့ၣ်, ဟးဟံးန့ၢ်ပှၤတၢ်ကလုၢ် ဟးအဲၣ်ဒိးထီၣ်ပှၤတၢ်ကလုၢ် ဟးအဲၣ်ဒိးထီၣ်ပှၤတၢ်ဂီၤတၢ်ဖီၣ်တဒူၣ်န့ၣ်, အဝဲဒၣ်ပစီၤစံးတအိၣ်ယဲယဲန့ၣ်မး, ဘျီတဲဒၣ် တမျးနာ်က့တမျးကသံတဲဝဲဒၣ် နဟဲတဲကျၢၤဘၣ် ယဆိကမိၣ်လၢယသးဘၣ်ဒိန့ၣ်, အဲၣ်ဖိအသူၣ်န့ၣ်ဒီး မၤသကိးလၢသုးက့လွံၢ်, KTLA လၢအဂၤတနာ်ဘၣ်ဖးယံာ်လံဒီး ပှၤတသးလၢ KTLA စရီပူၤဘၣ်ဖးယံာ်လံ, နဟဲတဲဝဲခဲလီၤဘျီဒီး နနီၢ်ကးန့ၣ်မးပှၤဒံးမး. အဝဲစဲးဒၣ်လံယတဲယဲယဲန့ၣ်န့ၣ်, ဒ်ဆှၢကျဲလၢအဘၣ်တဲဝဲဒၣ် တမျးနာ်က့တမျးကသံဒီး ကွၢ်လၢကစၢ်တၢ်ဟဲဝံလၢကစၢ်, မ့ၢ်ဧါ, မ့ၢ်သ့မ့ၢ်ဘၣ် KTLA ကိးဖုဒီး က့ၤအိၣ်ထီၣ်ဝဲအိၣ်သ့တမျးတဖုန့ၣ်တမျး, အဂံၢ်ဆူၣ်ထီၣ်ဒီး တၢ်မၤစၢၤကလဲၤတခိၣ်ဃီ အဝဲသးဘၣ်ဒိလၢပှၤဆှၢဒုးအီၣ်ဝဲဒၣ်တမျးကျိၣ်တမျးက့န့ၣ် အသးဘၣ်ဒိတပှၢ်လီၤ. အအိၣ်လၢအီစထြ့လယါန့ၣ် အခံချီခိၣ်ချီညါယကွၢ်န့ၣ် သုးခိၣ်အဲၣ်ဖိအသူၣ်လီၤစှၤယဲအံၤ တၢ်ဆီၣ်ထွဲမၤစၢၤလဲၤဖှိၣ်ကဒါလၢသုးက့လွံၢ်လၢ တမျးသုးကျိၤလီၤယဲန့ၣ် အဝဲဒၣ်တမျးကဆူၣ်ထီၣ်တမးလီၤဒံးမးယဲန့ၣ် အဂ့ၤဒၣ်ဃီမး တၢ်ဖံးတၢ်မၤပဘၣ်မၤဖျါဖျါဖျါဒံးဧါ, မၤဖျါဖျါဖျါယဲဂ့ၤဒၣ်ဃီ လၢညါခါဖျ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 ါ အဘျုးဒိၣ်ဘၣ်, ယဲန့ၣ်ယသ့ၣ်ညါဘၣ်န့ၣ် သုးခိၣ်အဲၣ်ဖိအသူၣ်လီၤတပာ်လၢ KTLA လၢကျဲဘၣ်ဖးယံာ် အါ ယလဲၤတဲယဲန့ၣ်ဘျီဒုး အဝဲဆိ အဝဲဒၣ်ဆိက့ထီၣ် ဟဝဲဒၣ်ထီၣ်ဒံး အအံၤအဝဲဘၣ်မနုၤအဃိသးလဲၣ် ပှၤညီလၢ KNU အဝဲဒၣ် supporter တဒူၣ်န့ၣ် ဟဲ call နၤ phone ဟဲတဲနၤမတၤဒုမတၤဒု ဟဲမၤပှံၢ်ထီၣ်နသး ဘၣ်သးလၢနတဲအီၤတၢ်ကလုၢ်တခါခါလၢနကစၢ်ကလုၢ် လၢအမ့ၢ်တဘၣ်ဘၣ်န့ၣ် ဟးဆှၢန့ၢ်လိာ်သး ဘျီဟးတီၣ်တၢ်လဲၤခိၣ် အဝဲသ့ၣ်အစီၤစံးမး အဃိန့ၣ် ပကစၢ်ဆှၢန့ၢ်အီၤလၢအဝဲသ့ၣ်ဘၣ်သးနၢ်ဟူန့ၣ်ဧါ အဝဲန့ၣ် တမျးအီၣ်ကးကးသံမုာ်မုာ် အဝဲတဲယၤ တမျးအီၣ်ကးကးသံမုာ်မုာ်ဝဲ မ့ၢ်ဧါ သံမ့ၢ်မူန့ၣ် တၢ်သံတခါန့ၣ် တီလီၤဘၣ်စူၤနီတဂၤဘၣ်. ပှၤလၢသံ မ့ၢ်သံဒီးသံ မ့ၢ်မူဒီးမူ မူဒီးခါဒီးအီၣ်ကကးမ့ၢ်ဧါ. တၢ်သးသုးခိၣ်အဲၣ်ဖိမၤလီၤယဲၢ်ဂ့ၤလီၤ. အဝဲဒၣ်တဘၣ်လီၤတလိၣ်မၤလံမၤလီၤဘၣ်. ယဝဲစဲးဒၣ်လီၤယတၢ်ယဲန့ၣ် ယဲန့ၣ်မး တၢ်ဆီၣ်ထွဲမၤစၢၤလၢသုးက့လွံၢ်လဲၤက့ၤလၢတမျးအိၣ်ထဲလၢ အဝဲ အဘၣ်တဲဒၣ်ပှၤကညီဟဲက့ၤအဂၤ 100 ဘျဲၣ်ညါမး ဖဲကက့ၤ ဖဲကလဲၤ ပဝဲဒၣ်ပတစ့ၢ်ဝံၤစါမး အဃိန့ၣ် အဝဲဒၣ် ဘၣ်ဃးဒီးလၢသုးက့လွံၢ် အဝဲဒၣ်တၢ်တဲပဲာ်အၢပဲာ်သီ သုးခိၣ်အဲၣ်ဖိအသုးရ့ၣ်လၢက့ၤမၤသကိးတၢ်ကဲအံၤကဲန့ၣ်န့ၣ် ပှၤလဲၤယွ့ထီၣ်က့ၤ ပှၤလဲၤအမါခါက့ၤပှၤပှၤ ဃ့ဒိတၢ်ဂီၤလၢပှၤညီ ဘျီအဝဲသ့ၣ်ပာ်အီၤလၢ social media အဖီခိၣ်လၢ ပှၤက့ၤလ့ဝံၤလၢအဝဲသ့ၣ်အိၣ် လၢမနုၤလီၤ. ကပာ်ဖျါလၢ media အဖီခိၣ်လၢယဲသိးဒီးလၢပှၤကထံၣ်ဝဲဒၣ် KTLA သ့ၣ်တဖၣ်အံၤန့ၣ် က့ၤဒီးလံ ဘၣ်ဒုး ယကတဲသု သုဂုာ်ကျဲးစၢးမၤဟးဂီၤနာ်က့န့ၣ်မး ဘုလၢအသိလီၤသုခွဲးကန့ၢ်, ဘုလၢအဆးသုခွဲးတန့ၢ်ဘၣ်. အဃိသတးန့ၣ် ပှၤကညီလၢကီၢ်ချၢအံၤမး လၢအဆီၣ်ထွဲမၤစၢၤတၢ်သ့ၣ်တဖၣ်န့ၣ် ဖဲသုကတဲဟးဂီၤ အဝဲဒၣ် KTLA လၢထံလီၢ်ကီၢ်ပူၤအတမျၢ်တဒူၣ်န့ၣ်န့ၣ် ပှၤတဒူၣ်အံၤန့ၣ်မး ဘုလၢအသိတဒူၣ်န့ၣ် ဖျိးလၢာ်လံလၢကီၢ်ချၢအံၤ အိၣ်တ့ၢ်က့ၤကန့ၢ်အဆးလီၤ. ကွၢ်လၢသုတဲဟးဂီၤကဲလီၤ, ကွၢ်လၢသုတဲကဲလီၤ. အဘၣ်လဲၣ် ယဲယတတဲလၢ KTLA တၢ်ကစီၣ်လၢသုးက့လွံၢ်အဖးယံာ်လံ, ယပာ်ပတုာ်နာ်က့ဖးယံာ်လံ, ယတအဲၣ်ဒိးတဲဘၣ်. ပှၤကညီကဒဲကဒဲခးလိာ်သးအဂ့ၢ်အကျိၤ ယတအဲၣ်ဒိးတဲဘၣ်. အဃိန့ၣ် အဝဲဒၣ် ယမ့ၢ်ဘၣ်က့ၤကွၢ်ကဒါက့ၤန့ၣ် ဘုလၢအသိတဒူၣ်န့ၣ်န့ၣ် ဟးဒီး ပှၤခွဲးဒီးလွဲလီၤ. လၢအဆးတဒူၣ်န့ၣ် တဘျီညါအိၣ်တ့ၢ်ထဲအဆးလီၤ. အဃိန့ၣ် ကွၢ်လၢသုတဲကဲ, ကွၢ်လၢသုဖျဲးကဲ, ကွၢ်လၢသုတီၣ်ထီၣ်တၢ်ကစီၣ်လၢ အဝဲအယီၤအဘျၣ်ကဲလီၤ. အအံၤန့ၣ် တမျၢ်ဂီၤလီၤ. ဟဲတဂၤတမျၢ်ဂီၤလီၤ. ခံဂၤတမျၢ်ဂီၤလီၤ. ဝံၤန့ၣ်တဲပၠး အဝဲဒၣ် ထွံၣ်ကၠီၤတူၢ်တဒုန့ၣ် တဲပၠးဝဲဒၣ်ကဲ တမျၢ်န့ၣ် ပကဖီၣ်မူဒံးလီၤ. ဝံၤန့ၣ် ပကဘၣ်ဆှၢအီၤလၢလီၢ်ခၢၣ်သး ပကဘၣ်ဟ့ၣ်အီၤတၢ်ကမၣ် ကွၢ်လၢနဆှၢကဲ မ့ၢ်ဆှၢထီၣ်န့ၣ်လၢ Australia န့ၣ် လဲၤဟ့ၣ်အီၤတၢ်ကမၣ်လၢ နကဲ နလဲၤကဲ translate ခိးယိန့ၣ် မၢ KNU ဟးလူၤဖီၣ်န့ၢ်နၤန့ၣ်, ဝံၤနမၢဆှၢလၢနအိၣ်န့ၣ်, ဟ့ၣ်လီၤတၢ်ကမၣ်ဒံး အအံၤနကွၢ်စီလၢအဝဲသ့ၣ်ချုးဖီၣ်န့ၢ်ဝဲဒၣ်ပှၤညီ အဝဲသ့ၣ်မၤဒၢၣ်မၤလီၤပှၤညီန့ၣ်, မ့မ့ၢ်လၢအဝဲသ့ၣ်မ့ၢ်ချုးန့ၢ်ဝဲဒၣ်, အဝဲဒၣ်ပယီၤခီဒုး အဝဲသ့ၣ်ဒုးအီဝဲဒၣ်ထံ ဒုးအီဝဲဒၣ်မတၤဒုး, အအံၤန့ၣ် တၢ်ဂ့ၢ်တၢ်ကျိၤလၢအဝဲသ့ၣ်လဲၤဖီၣ်ပှၤညီတခါအံၤမးန့ၣ် တၢ်ဂ့ၢ်လၢအပူၤကွံာ် 5 နံၣ်မးတကးဘၣ်. ဝံၤဖဲဖဲန့ၣ် အဆၢကတီၢ်န့ၣ် နၤခးယၤခးယၤ, နၤပာ်ယၤလၢဒုၣ်ဒါ ယၤပာ်နၤလၢဒုၣ်ဒါလီၤ. အအံၤကၠီတဂၤအံၤ ပှၤဖီၣ်အီၤအံၤန့ၣ် ပှၤမၤဒၢၣ်အီၤထဲလဲၣ် ယတဲသု, ပှၤလူအီၤလၢအ့စ့ထံညါ ယဆိကမိၣ်န့ၣ် အစုတဒူၣ်အံၤန့ၣ် ကဲသိးမ့ၣ်အူအီၣ်သ့ၣ်မတၤဒုသ့ၣ်လီၤ လၢပှၤဒွဲၣ်အီၤလၢမ့ၣ်အူအီၣ် အန့ၣ်ပှၤကညီဖိကဒဲကဒဲနီၤ, တမ့ၢ်ပယီၤဖီၣ်ချုးဘၣ်. ပှၤကညီဖိလဲၤကိးန့ၢ်လၢဟံၣ်ပူၤမၢပှၤလဲၤဘျီန့ၣ် မၤဒၢၣ်မၤလီၤပှၤညီလၢတၢ်ဂ့ၢ်တၢ်ကျိၤလၢ ပှၤတသ့ၣ်ညါထွဲဘၣ် ကစၢ်တသ့ၣ်ညါဘၣ်န့ၣ် အန့ၣ်န့ၣ် မတၤဖိဘၣ်သးလဲၤကဲသုးတဂၤလီၤ. မတၤဂၤဘၣ်သးလဲၤကဲသုးတဂၤလဲၣ် ပှၤကညီဖိကဒဲကဒဲအ့ၣ်လိာ်သးန့ၣ်, မ့မ့ၢ်လၢသုခိၣ်သုနၢ်အဖိ သုထံၣ်လၢသုပှၤထၢသုးန့ၣ် အဘၣ်လီၤတဒူၣ်န့ၣ် ဟ့ၣ်လီၤသုဖိမ့ၢ်ဧါ. ဘျီဒုန့ၣ်မး သုတလိၣ်သုဝၤလဲၤကဲသုးလၢၤဘၣ်. မၢမၤဖးဖှိၣ်သုဘျီဒုန့ၣ် အိၣ်ဖျဲၣ်လီၤ 12 ဂၤ, ဟ့ၣ်လီၤကိးဂၤဒဲး. အဘၣ်လဲၣ် သုဘၣ်မၤလၢသုပှၤကလုာ်အဂီၢ်မ့ၢ်ဧါ, သုဘၣ်တြီဆၢသုဟီၣ်ကဝီၤမ့ၢ်ဧါ, တြီဆၢသုန့ၣ် ဘျီန့ၣ်ခးသံလိာ်သးကဒဲကဒဲန့ၣ်, ပှၤကညီလၢတဘၣ်သးဟ့ၣ်ဘၣ်န့ၣ် သုတဘၣ်လိၣ်ထၢန့ၢ်ဆူၣ်ဘၣ်. မ့ၢ်ဧါ. နသုအိၣ်ယဲၢ်ဖုဃုဖုတကးဘၣ် သုဟးထၢန့ၢ်ဆူၣ်ပှၤဒံၣ်ပှၤဖိ, ဝံၤလီၤပှၤဖိန့ၣ် 16 နံၣ်န့ၣ် လဲၤထၢန့ၢ်ဃံလံ, လဲၤတဲလၢပှၤဖိန့ၣ် ထီၣ်ကၠိမ့ၢ်တဂၤန့ၣ် ဆှၢလၢကၠိ, ဆှၢပှၤဖိလၢကၠိပှဲၤဂၤလၢ အမိၢ်အပၢ်ဘၣ်ဆှၢလၢပှၤကစၢ်ကျိၣ်ကစၢ်စ့လဲၤလဲၤလီၤ. ပှၤမိၢ်အပၢ်ဆှၢလၢပှၤကစၢ်ကျိၣ်ကစၢ်စ့ဝံၤ လဲၤထၢန့ၢ်ပှၤတၢ်လဲၤပာ်သံပှၤတၢ်လၢ အဝဲဒၣ်တၢ်ဒုးမဲာ်ညါန့ၣ် အဃိန့ၣ် ယတဲဒၣ်ယၤကမၣ်လီၤန့ၣ် ဟဲဖြေရှင်းယၤလၢမဲာ်သကိးမဲာ်မး ဖြေရှင်းမ့ၢ်တဘူၣ်ဘၣ်န့ၣ် ဟဲအါထီၣ်ကိာ်ပူၤတဂ့ၤ, ဘၣ်အၢ ယခိၣ်ယနၢ်မၤတၢ်ဘၣ်လီၤ ဟ့ၣ်လီၤသုကစၢ်ဖိန့ၣ် အအံၤကဲအံၤန့ၣ် သုမ့ၢ်တဲလၢသုခိၣ်သုနၢ်မၤတၢ်ဘၣ်လီၤန့ၣ် ထုးထီၣ်လံာ်တဘ့ၣ်, ပှၤကညီလၢတဘၣ်သးကဲသုးဘၣ်န့ၣ် ဟးထီၣ်သ့န့ၣ်, နသုသုး 100 မးတအိၣ်လၢၤဘၣ် ယတဲသု, ကိးတ့ၢ်က့ၤနဲလၢအခိၣ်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 တဒူၣ်န့ၣ်လီၤ, အပျဲၢ်တအိၣ်နီတဂၤလၢၤဘၣ်. မ့ၢ်တနာ်ယၤဘၣ်န့ၣ် ထုးထီၣ်ပၠး မ့ၢ်ဧါ. တၢ်ပၢၢ်ဆၢလၢညါခါန့ၣ် မတၤတဂၤမးတသမၢဘၣ်. တၢ်ပၢၢ်ဆၢလၢညါခါန့ၣ် ပၢၢ်ဆၢပှၤကလုာ်မိၢ်နီၤ. ပှၤတလိၣ်ခူၣ်ထူခူၣ်လၢမးခးပယီၤသ့ဘၣ်. ပှၤတလိၣ်ထၢတၢ်ခိတၢ်သွဲတုၤလၢအဝဲဒၣ် ပှၤလဲၤဒ့မှံၤတၢ် 1 ကံလိ ထၢ, ပှၤပှ့ၤပိာ်တူတဘ့ၣ် ထၢ, ပှၤမၤအီၣ်ဃုာ်တစဲးဖိ ထၢ, လၢယၤခါဝဲတထၢမုာ်တၢ်ခိတၢ်သွဲတဘၢဘၢအံၤမုာ်, ပယီၤဖိကလၢၤတဟဲဆီလီၤမုာ်အသးအဖျၢၣ် 5000 6000 7000 မုာ် ဘၣ်လီၤလၢညါခါန့ၣ် ပယီၤတမၤနၢၤသုဘၣ်ဃိဧါ. ခဲခဲအံၤလီၤ ပယီၤမၤနၢၤသုဃိဧါ သုဘၣ်ထၢတပှၢ်တဘၢဘၢန့ၣ် ကသံကွၢ်ဝဲသုဒံး. ဟဲဖြေရှင်းမးလၢလဲၤခိၣ်, တဲလၢအဂ့ၢ်အကျိၤဘၣ်သုမ့ၢ်ဧါ. မၤဘူၣ်ဧါ. နကဟဲဃ့ နကဟဲဃ့ထီၣ်လၢ KTLA အနီၣ်ဂံၢ်နီၣ်ဒွး ကဟ့ၣ်နၤ, အိၣ်လံ, ဟဲဟံး, မ့ၢ်ဧါ. အအံၤပှၤကညီကဒဲကဒဲဖီၣ်လိာ်သးမၤဒၢၣ်လိာ်သး, အဝဲဒၣ်ဒွဲၣ်လိာ်သးလၢမ့ၣ်အူ, တဘၢဘၢအံၤ, မတၤကလဲၤကဲသုးတဂၤလဲၣ်. BGF တလိၣ်ထၢဆူၣ်သုး, KNLA အဝဲဒၣ် PC တလိၣ်ထၢဆူၣ်သုး, ပှၤကစၢ်လဲၤကဲလီၤမုာ်, DKBA တလိၣ်ထၢဆူၣ်သုးမုာ် အသုးအါနမးသုဒံး. တၢ်လၢပကဲခိၣ်ကဲနၢ်န့ၣ် ပမၤတၢ်မ့ၢ်ဘၣ် ကမျၢၢ်တဲပှၤပကနၣ်, ကမျၢၢ်နာ်က့ အကမၣ်ဒီးဘၣ်ဟ့ၣ်တၢ်ကမၣ်, ခိၣ်နၢ်ကမၣ်ဘၣ်ဟ့ၣ်ခိၣ်နၢ်တၢ်ကမၣ်, တၢ်ထဲသိးတုၤသိးမ့ၢ်အိၣ်န့ၣ်မး, တၢ်လီၤမုၢ်လီၤဖးတအိၣ်ယံၤဘၣ်. တကးဒံးဘၣ်န့ၣ် ပှၤသုးဖိန့ၣ်သုမၤတလၢဘၣ်. နဝါ, ပှၤသုးဖိန့ၣ်သုမၤတလၢဘၣ်. အိၣ်လၢဘီကီးဒီဒူၣ်ကကဲအံၤ, အိၣ်လၢမဲဆီးဒီဒူၣ် အိၣ်လၢယိၤကီၢ်ပူၤဒီဒူၣ်, ကက့ၤကဲသုး, ဘၣ်ဆၣ်သနာ်က့န့ၣ် ဘၣ်မနုၤလၢတက့ၤဘၣ်လဲၣ်. အိၣ်ခိးကွၢ်ဝဲဒၣ်, အပှၤကလုာ်ကဃူဧါန့ၣ် တၢ်မၤတဃူ, မတၤကက့ၤလီၤ, မတၤကက့ၤစံၣ်ကဘီယူၤတဂၤလဲၣ်. မ့ၢ်ဧါ, ကနၣ်မ့ၢ်တမုာ်ဘၣ်သံဝံၤ, ပှၤကညီလၢအကွၢ်ယၤတမုာ်ဘၣ်, ကွၢ်ယၤဆါမဲာ်တဒူၣ်န့ၣ်မး, ပှၤကညီလၢအမဲာ်သၣ်ချံန့ၣ်အဆါ သုကွၢ်ဝဲယၤ, သုကွၢ်ဝဲယၤ ယဲသိးဒီးလၢ Lisa မး, ယဖျါလီၤဂာ် Lisa ဝဲ, သုလဲၤကွၢ်လီၤယၤ, သုလဲၤကွၢ်ယၤလီၤအလၢမုၣ်ကီၤလံၢ်ဒီး, သုထံၣ်ဝဲဒၣ်လၢမုၣ်ကီၤလံၢ်န့ၣ် အတလိၣ်လၢယၤ, လိၣ်လၢသုမဲာ်ချံ, ဘှီသုမဲာ်ချံန့ၣ်, နဝါ, သုတဘၣ်လိၣ်ဟဲတဲယၤလၢဘှီလီၤသး ဘှီလီၤသးတဂ့ၤ, ဘှီလၢသုမဲာ်ချံန့ၣ်, ကွၢ်ယၤရှင်းရှင်းဖိ ယဲသိးဒီးပှၤကညီတဂၤန့ၣ်, သုထံၣ်ဝဲလၢပှၤကညီတဂၤန့ၣ် ပှၤကညီလၢအကနၣ်တဲတၢ်တမုာ်ဘၣ်န့ၣ်ဧါ, ပှၤတဒူၣ်န့ၣ်ဧါ, အဆိက့, ပှၤအိၣ်တဒူၣ် ဟးလူၤကွၢ် ဟးလူၤကွၢ်ဒၣ်, နသုဟးလူၤကွၢ်ယၤဒီးသုထံၣ်ယၤဝဲဒၣ်န့ၣ်, ဘျီဝဲယၤမးသုကထံၣ်ယၤ, ဝံၤဘျီသုဟဲဆိၣ်ယၤန့ၣ် တၢ်ဒဲးဘးအီၣ်သု, အဘၣ်လဲၣ်, ယတသးဟ့သုဧါ. ဘျီသုသးဟ့ယၤန့ၣ်တဂ့ၤဘၣ်. စးထီၣ်မုၢ်တဟါညါအံၤဒီး လၢတဟါ တနံၤဒီး တဟါဝဲအံၤန့ၣ် ပစံးဘျုးဘၣ်ကစၢ်ယွၤဒိၣ်မး, ဟဲစံးဘျုးတၢ်တဂ့ၤ, မၤဂ့ၤမၤဝါသုသးတဂ့ၤ. ဝဲဒၣ်ပအိၣ်မူဒၣ်တီတီလိၤလိၤလီၤ. အအံၤပတဲဒၣ်ဝံၤပက့ၤမံလီၤ. ပသးဘူးတၢ်ဒိၣ်နီတမံၤမံၤဘၣ်. လၢသုန့ၣ် ဟးလူၤဃုကွၢ်ယၤ ဟးလူၤဃုကွၢ်ယၤဝံၤလီၤဒ်န့ၣ် သုပာ်ဂၤအမီတယါလၢသုကိးပူၤန့ၣ် နဝၤ, သုကသံဆိလၢယမဲာ်ညါ, သုဟဲဆၢသံယၤန့ၣ် ပဝဲဒၣ်ပတဲဒၣ်သ့ယဲအံၤလီၤ. ကနၣ်တမုာ်ဘၣ်န့ၣ် ဟးထီၣ်, မ့ၢ်ဧါ. ပဝဲဒၣ်ပဂီၢ်မး, တနံၤဒီးတဟါဝဲအံၤန့ၣ် ယဟဲဒီးယစံးဘျုးဘၣ်ဝဲဒၣ် နီၢ်စကဲမူဒိၣ်မး လၢအဝဲ ကွၢ်ဝဲဒၣ်ယ video ဒီး အဝဲဒၣ် အဆူလၢစဲးကိးဂၤဒဲးစဲး, ဝဲပမၤတသ့ဘၣ်. အဘိမူယဲလီၤ. ပမၤဂ့ၤသးတသ့ဘၣ်, ပမၤအၢသးတသ့ဘၣ်. ပတၢ်အိၣ်မူလၢပကစၢ်ပအိၣ်မူဝဲအံၤ ပပျဲလီၤဝဲအံၤလီၤ. မ့ၢ်လီၤန့ၣ် တနီၤနီၤန့ၣ်တဲ တၢ်ပိာ်မုၣ်တဂၤန့ၣ် လဲၤကနၣ်ဃုာ်တဂ့ၤတဲဝဲဒၣ်, ဟဲကနၣ်ဃုာ်ယၤတဂ့ၤ, ပှၤဟးကွၢ်စုယၤန့ၣ် ပှၤတဒူၣ်န့ၣ်, တဲဒၣ်စကဲမူန့ၣ် မၤအီၣ် Facebook က့, ပှၤဟ့ၣ်ယၤ Facebook က့ ပှၤတဒူၣ်န့ၣ်, သုန့ၣ်သုမၤဘျုးမၤဖှိၣ်ယၤ သုတသ့ၣ်ညါဒီးသုကစၢ်သးဘၣ်, သုဆိကမိၣ်လၢသုသးဟ့ယၤ အဃိန့ၣ် နမ့ၢ်ဘၣ်က့ၤကွၢ်ကဒါက့ၤ ပှၤကညီလၢအသးဟ့ယၤတဒူၣ်ယဲ ဟးဂီၤဖးဆါ, အဝဲသ့ၣ်တဲလၢယဟးဂီၤ, မ့ၢ်ဧါ, ဟးဂီၤလၢနသုကစၢ်အီၤ, သုမ့ၢ်တဲလၢယဟးဂီၤဒီး သုဟဲကွၢ်ယၤမၤမနုၤလဲၣ်. အအံၤကရီတဲလီၤဝဲဒၣ်ထံၣ်န့ၣ်, အဝဲဒၣ်ကရီတဲလီၤဝဲဒၣ်, KTLA က့ၤမၤသကိးတၢ်လၢသုးက့, ကဲသိးဒီးပှၤဖီၣ်စုကဝဲၤတဒူၣ်ယဲ, က့ၤမၤသကိးလၢ BGF တဘၣ်နီတမံၤဘၣ်, က့ၤမၤသကိးလၢ KNLA တဘၣ်နီတမံၤဘၣ်, KNLA က့ၤလၢ BGF တဘၣ်နီတမံၤဘၣ်, DKBA က့ၤဝဲလၢ အတလီၤဆီဘၣ်. က့ၤဖဲကက့ၤန့ၣ် ပှၤကလုာ်န့ၣ် ကဘၣ်စံၣ်ကဘီယူၤလီၤ. လဲၤဖဲကလဲၤန့ၣ် နပှၤကလုာ်န့ၣ် ကဘၣ်ကဲဘၣ်ကီဘၣ်ခဲလီၤ. ပှၤအိၣ်ဒံးတဒူၣ်ဒံး, တဲယၤဟဲက့ၤလီၤ, ဟဲ, တလိၣ်ကိးပှၤကီၢ်ချၢဒံးဘၣ်, တလိၣ်ကိးပှၤကီၢ်ချၢဒံးဘၣ်, ကိးဆိလၢပှၤဒိၣ်ခါသဲးတဒူၣ်န့ၣ်, ဒဲကဝီၤအိၣ်ဝဲနံၣ် 40 ဘျဲၣ်လံ, ကိးက့ၤ ဝံၤန့ၣ်မး, ကိးဒီးပှၤကီၢ်ချၢဒီးကက့ၤထီၣ်ဝဲ, ဒိၣ်ခါသဲးတဘ့ၣ်မးနသုက့ၤကိးတန့ၢ်ဘၣ်အယ့ၢ်ပူၤန့ၣ် အါထီၣ်ဘၣ်, သုကကိးလၢပှၤကီၢ်ချၢ, ဟါ, ဟဲဆဲးဒူဆဲးလါသးသုသးတဂ့ၤကဲသု, အိးထီၣ်လၢ Facebook အခါတူၢ်န့ၣ်, ဟးဆိတၢ်ဟးထုတၢ်, တုၤလၢခံန့ၣ်သ့ၣ်ညါက့ၤလၢကီၢ်ရ့ၣ်ခိၣ်ခံမါသ့ၣ် သုးခိၣ်လၢဟးဖီၣ်ဆူၣ်ပှၤဒံၣ်ပှၤဖိဘျီ အဒိးဘှံးက့ၤလၢမူဒါပူၤသ့ၣ်, ပှၤ Facebook အခီၣ်ထံးတရူၢ်န့ၣ်, သုဆိကမိၣ်လီၤဘၣ်သုသး, သုနာ်န့ၢ်ယၤဒံး, ပှၤညီတနီၤနီၤတဲဒၣ်လၢ, ပှၤတ, အဝဲဒၣ်ယလဲၣ် ပှၤကညီလၢ အနါစံးနါစိၤ, ပှၤကညီမ့ၢ်နါစံးနါစိၤ ယသးစကဲမူဒါ သုကဘၣ်ဒိၣ်ထါက့ၤတတဲန့ၣ်ဘၣ်, ပဝဲဒၣ်ပှၤန့ၣ်မး, အီၣ်ဆူၣ်လီၤစဲးကိးဂၤဒဲးစဲး, ဂီၤလၢဂ့ၤဟါလၢဂ့ၤကိးဂၤဒဲး ဒီးယအဲၣ်ဒိးတဲဒၣ်ဆိကတၢၢ်န့ၣ်မး, ပှၤညီလၢ အဲၣ်ဘၣ်ယၤသ့ၣ်တဖၣ်န့ၣ် ယစံးဘျုးဘၣ်သုဒိၣ်မးလီၤ. ဝံၤဘျီန့ၣ်မး ယအဲၣ်ဒိးဟဲတဲလီၤယဂ့ၢ်တစဲးဖိ, ယဟဲတဲလီၤယတဂ့ၢ်တဟါညါန့ၣ် ဘၣ်မနုၤအဃိသတးလဲၣ်. ယထီၣ်ကၠိဖဲန့ၣ်, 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 မတဂၤမးတဘၣ်သးသ့ၣ်ညါသုဂ့ၢ်သုကျိၤဘၣ်. သုမ့ၢ်ပာ်သးဒ်သုမၤလၢပှၤတဝၢ, သုမၤလၢသုပှၤကလုာ်အဂီၢ်န့ၣ်, ပှၤတလိၣ်သ့ၣ်ညါသုအရည်အချင်းလၢတၢ်ကူၣ်ဘၣ်ကူၣ်သ့ဘၣ်. ပှၤကဘၣ်သ့ၣ်ညါသုတၢ်ပာ်သူၣ်ပာ်သးလၢသုပှၤကလုာ်အဖီခိၣ်. ပမ့ၢ်ကဟဲတဲတၢ်ဂ့ၢ်တၢ်ကျိၤတခါလၢမ့ၢ်တဘၣ်ဆဲးလၢကစၢ်ယွၤဘၣ်န့ၣ်, ဟဲယၢၤထီၣ်ကစၢ်ယွၤအမံၤတဂ့ၤ. ဟဲယၢၤထီၣ်တဂ့ၤ. ဝံၤန့ၣ် စးထီၣ်မုၢ်တနံၤညါခါဆူညါန့ၣ် သုတဘၣ်လီၢ်ဟဲတဲလဲၣ်လၢ သုဘၣ်အၢဘၣ်သီတဂ့ၤ. စကဲမူန့ၣ် တဲကြီတၢ်မ့ၢ်ဧါ, တဲကြီဖဲလဲၣ်တခါလဲၣ် ဟဲထီၣ်သၢ, ကဲသိးဒီးပှၤအံၤတမ့ၢ်ပှၤကီ, ကဲသိးဒီးပှၤအံၤ ပမ့ၢ်ရှုံးပတဲလၢပရှုံးလဲၣ်, ပမ့ၢ်နၢၤပတဲလၢပနၢၤလဲၣ်, ဘၣ်ဆၣ်သနာ်က့ဒုး ကနၢၤအဂီၢ်နာ်က့ တနၢၤလၢတၢ်ဘျၣ်တၢ်ယီၤဘၣ်, ကနၢၤလၢတၢ်မ့ၢ်တၢ်တီလီၤ. တၢ်ယီၤဘျၣ်ဒုးပတလီၤကီဘၣ်. ပပှၤကညီသုးလါလဲတအိၣ်ဘၣ်ပၠး, ဘၣ်ဒိမတဂၤမးတလဲၤကွၢ်ဘၣ်ပၠး. ဖဲအယဲၢ်မူန့ၣ် ဟးထၢအါထီၣ်လဲလိာ်, တဃူတဃီ, အဘျုးတအိၣ်ဖှိၣ်တအိၣ်. ပှၤမိၢ်ပှၤပၢ်တဟ့ၣ်လီၤပှၤဖိဘၣ်ဒီး မိၢ်ပၢ်တၢ်ကမၣ်ဝါ, ဟါ, သုတဲသုမၤလၢသုထံကီၢ်ဒီးပှၤကလုာ်အဂီၢ်ဒီး, သုတဃူ, သုကလဲၤပလီၢ်, ကီၢ်ဆၢဖှိၣ်ဒီးအိၣ်ခံဖှိၣ်, သုကလဲၤမၤကီၢ်ဆၢဖှိၣ်ဖဲလဲၣ်တခါလီၤ. လၢဝဲတဂၤတဲ, ကီၢ်ဆၢဖှိၣ်အဆ့ၣ်အမၤ, လၢဝဲတဂၤတဲ, ကီၢ်ဆၢဖှိၣ်ဒီးအဆ့ၣ်အမၤ, အဆ့ၣ်အမၤခံခါလၢလီၤဒီး, ကမျၢၢ်ဘၣ်လဲၤလူၤဖဲလဲၣ်တခါလဲၣ်, ဟါ, ပှၤမ့ၢ်တဲလၢတၢ်ပၢၢ်ဆၢလီၤပှီၢ်လံကနၣ်တမုာ်ဘၣ်. ပှၤမ့ၢ်တဲလၢ မၤအီၣ်တၢ်ပၢၢ်ဆၢဒီး တဲလၢစကဲမူတဲဟးဂီၤတၢ်. ဆိကမိၣ်မး, ပဝဲဒၣ်ပတဲတၢ်သ့ယဲလီၤ. တၢ်မ့ၢ်သးနတူၢ်တန့ၢ်ဘၣ်ဒုး နဟဲတူၢ်ပၠးသၢ, မ့ၢ်ဧါ. တၢ်ဝၤကညီတဂၤအိၣ်မူလၢဟီၣ်ခိၣ်ချၢန့ၣ်မး, အတၢ်လၢတဒ်သိး, နကဘၣ်သးဟဲမၤယွဲၢ်နသး, နမၤယွဲၢ်တလီၤဂာ်ဘၣ်. အိ, ပဝဲဒၣ်ပတဲရှဲရှဲလီၤဒီး, ဃုပှၤကညီယဲဒီးစကဲမူမ့ၢ်ဘၣ်တဂၤန့ၣ်, ကစၢ်လီၤကီးလၢသုမဲာ်ညါလီၤ. တလိၣ်သုလူၤမၤသံဘၣ်, တလိၣ်သုကွၢ်ဆါမဲာ်ဘၣ် ယတဲသု, ကစၢၢ်လီၤကီးလၢသုမဲာ်ညါလီၤ. ဃုပှၤကညီမ့ၢ်ဘၣ်ယဲသိးစကဲမူတဂၤန့ၣ် သုကမၢက့ၤစၢၢ်လီၤကီးလၢဃိၣ်လိာ်ကျိကၢၢ်ခိၣ်ဧါ, လၢသူမှဲကျိကၢၢ်ခိၣ်ဧါ, စ့ခိၣ် တၢ်အိၣ်မူယဲ ပတအိၣ်မူလၢၤဖးယံာ်လံ, ဟဲမၤစါထီၣ်လိာ်သးတဂ့ၤ. တၢ်အၢလၢယတမၤဘၣ်န့ၣ် တအိၣ်နီတခါခါဘၣ်. နဝါ, တၢ်မတၤ တၢ်အၢလၢယမၤန့ၣ် ယတမၤဘၣ်ဒိဘၣ်ထံးပှၤညီဘၣ်. ယမၤဘၣ်ဒိဘၣ်ထံးကစၢ်လီၤ. တဟဲဂီၤလီၤကီး မဲာ်တီၣ်နါတီၣ်, လီၤဂာ်ဘီတဃာ်တနီၤ, ဟဲဂီၤလီၤကီးဘၣ်အၢသံ, အိၣ် အအံၤနကကွၢ်လီၤအဝဲသ့ၣ်တၢ်ဂီၤမူ, နက debate ဝဲတကုာ်တကုာ်လၢယဲသိးအဝဲသ့ၣ်တဲဒၣ်, နကစံးဆၢတဖျၢၣ်ဖျၢၣ်, နစံးဆၢတလီၤ, နကွၢ်လီၤတၢ်ဂီၤတဘှဲၣ် ဖးနးယၤသ့ပှၤကညီတဂၤ အိၣ်, အအံၤနတဲဒၣ်ယဲမး, ပှၤကညီလၢကွၢ်နၤမ့ၢ်ဆါမဲာ်တဂၤန့ၣ် အိၣ်, တူၢ်ဝဲတန့ၢ်ဘၣ်နီၤ. အိၣ်, လၢယတကိးမုၣ်နီၢ်ဆဲၣ်တိၢ်တအိၣ်လၢၤဘၣ်န့ၣ် တၢ်အိၣ်မူယဲတအိၣ်မူလီၤဖးယံာ်လံန့ၣ်ဧါ. ယမ့ၢ်တဲတၢ်ကစီၣ်နာ်က့တဲလီၤလီၤမ့ၢ်ဧါ, တဲသိးလၢတၢ်မၤသးကဲအံၤပတမၤဘၣ်. တဘျီခီပက့ၤဆိကမိၣ်လီၤကဒါသး, ယသးပှၢ်ထီၣ်လံ ယဘၣ်အိၣ်မူဂ့ၤလီၤ. ဘၣ်ဆၣ်နာ်က့ နအိၣ်မူတတၤအိၣ်လၢပှၤဟဲမၤပှံၢ်ထီၣ်နသးဘျီဒုး, တၢ်လၢနစီၤကဲးန့ၣ် နစီၤကဲးလီၤမး. တၢ်မတၤအံၤကတၢၢ်သ့ဒီပုၢ်ဝဲၢ်သ့ၣ်, အိၣ်မူလၢသုကစၢ်ကဲးအီၤ, မ့ၢ်တမၤဘၣ်ဒိဘၣ်ထံးပှၤညီလၢသုဃၢၤဘၣ်န့ၣ်ဘၣ်လံ. ယဲအံၤတၢ်အိၣ်မူယအိၣ်မူလၢကစၢ်ကဲးလီၤ. တမၤဘၣ်ဒိဘၣ်ထံးပှၤညီလၢဃၢၤဘၣ်. ယဘၣ်ယတူၢ်လီၤ. မ့ၢ်ဧါ. တၢ်အံၤန့ၣ် အဝဲ, နဒၣ်စကဲမူဧၢ, နတလိၣ်တဲတမ့ၢ်န့ၣ်ဘၣ်, နၤယၤန့ၣ်ဘၣ်တၢ်နီတမံၤဘၣ်, မၤသးယဲန့ၣ်တက့ၢ်. ဝဲဒၣ်ပမ့ၢ်မၤသးယဲန့ၣ်လီၤအဲ, သုမၤထံၣ်န့ၣ်လီၤရၢၢ်လီၤစၢၢ်ဘၣ်အၢ, အိၣ်, တူၢ်တန့ၢ်ဘၣ်. အအံၤ ဟဲကွၢ်ဖဲအံၤ, သုးက့ယဲၢ်ပိာ်မုၣ်ကရၢခံဂၤန့ၣ်, ယကတိၤနဲၣ်သု. အအံၤလၢအံတူၢ်ထါန့ၣ်, လဲၤသ့ပှၤတၢ်လီၢ်တၢ်ကျဲလၢပျီ, လဲၤသ့ပှၤတၢ်ဖံးအီၣ်မၤအီၣ်အလီၢ်လၢပျီ, မ့ၢ်ဘျီကမျၢၢ်တဒူၣ်န့ၣ် ပှ့ၤစဲးန့ၣ် ပှ့ၤလၢအကွ့, ပှၤပှ့ၤစဲးလၢအကွ့ ပှၤလီၤပှၤစဲးပှ့ၤတတိၤလဲၤသ့ပှၤစဲးလၢပျီ. အံၤဝဲအံတူၢ်ထါကမျၢၢ်တဒူၣ်အံၤ ပှၤဟးခွဲးခွးအီၣ်တၢ်ဖဲထံကျိနံၤတစဲးတမှဲၤလဲၤသ့ဝဲဘၣ်တၢ်လၢပျီ. တနီၤနီၤန့ၣ် အကမၣ်တတိၤဒီးစဲးတဖျၢၣ်န့ၣ်, ကမျၢၢ်မးန့ၣ် ကမၢမၤအီၣ်တၢ်တမံၤမးတန့ၢ်လၢၤဘၣ်. တၢ်ဖံးအီၣ်မၤအီၣ်အိၣ်ဝဲတၢ်တခါန့ၣ်လီၤ နလဲၤသ့ဝဲခဲလၢာ်ဆီဖျီ. နကမျၢၢ်န့ၣ် အဝဲကဝဲဒၣ်ကဲလီၤ. နကမျၢၢ်မ့ၢ်တလဲၤထီၣ်လဲၤထီဘၣ်န့ၣ် နထံနကီၢ်လဲၤထီၣ်လဲၤထီန့ၣ်ဧါ နဆိကမိၣ်ပၠးစါ. နကမျၢၢ်ဖှီၣ်သံဒီးယုၢ်ဒီဖျၢၣ်. ဖဲန့ၣ်အကရူၢ်ခိၣ်တဂၤန့ၣ် ဟးဖှံးထီၣ်စဲးတဖျၢၣ်တဖျၢၣ်တဖျၢၣ်န့ၣ်, ပှၤကမျၢၢ်မ့ၢ်ဟးဖှံးထီၣ်စဲးတန့ၢ်, တၢ်လီၢ်တဒူၣ်န့ၣ် အဖှံးဘၣ်ဝဲဒၣ်ဧါ. အအံၤ ပှၤကမျၢၢ်ဖိအတၢ်အိၣ်မူ ပှၤကမျၢၢ်ဟးကွၢ်တၢ်လၢထံကျိကပၤတကဲးတမှဲလီၤ. အကဘၣ်ဒိညီခိၣ်ဃၢၤန့ၢ်ဆၢတထဲန့ၣ်ညါ လဲၤသ့ပှၤစဲးဖီခါတဘျီ, မ့ၢ်သ့ပှၤစဲးဒီးဟ့ၣ်ကဒါပှၤစ့သု, လီၤက့ၤပှၤစဲးပှ့ၤဒီးကလီၤက့ၤပှၤကမၣ်သု, ပှၤလုၢ်လီၤပှၤသးသမူလၢ ဒ့ၣ်ခိၣ်ကမၣ်ခိၣ်လီၤဒီး, ဖဲလဲၣ်ပိာ်မုၣ်ကရၢခံဂၤန့ၣ် သုခိၣ်သုနၢ်ဂ့ၤန့ၣ်, လဲၤဘှါရှဲတထံၣ် သုဟဲကွၢ်တၢ်လၢသုမဲာ်တီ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 , သုရှဲသုမျိုးလၢခိၣ်နၢ်ဘျီ သုတဲတၢ်ယဲသိးဒီးလၢ သုသးတဆးဘၣ်န့ၣ်, သုတဲလၢဆိကမိၣ်တၢ်မ့ၢ်ထံ ဆိကမိၣ်တၢ်လၢသုကစၢ်န့ၣ်, သုဆိကမိၣ်တၢ်ဖဲသုကံၢ်ကၢ်ဆိန့ၣ်, နဝါ အအံၤန့ၣ် ပှၤကညီလၢသုးက့ယဲၢ်ကိးဂၤဒဲး, ပှၤမ့ၢ်လဲၤခွဲသုဒံၣ်သုဖိလၢအသးနံၣ်တပှဲၤဘၣ်, ပှၤတဒိးထီၣ်ကၠိဘၣ်န့ၣ် လဲၤလၢပိာ်မုၣ်ကရၢခံဂၤန့ၣ်အအိၣ်န့ၣ်, ပိာ်မုၣ်ကရၢခံဂၤန့ၣ်တဲဒၣ်, သးနံၣ်မ့ၢ်တပှဲၤထီၣ်ဒိးထီၣ်ကၠိမ့ၢ်ဧါ, မ့ၢ်ဘၣ်သးထီၣ်ကၠိန့ၣ် ထီၣ်ဘၣ်ကၠိမ့ၢ်ဧါ, လဲၤလၢပိာ်မုၣ်ကရၢခံဂၤန့ၣ်အအိၣ်န့ၣ်, သုလဲၤလံ ပှၤမၤန့ၢ်သုမ့ၢ်တန့ၢ်ဘၣ်န့ၣ် ဟးက့ၤကဒါလၢပိာ်မုၣ်ကရၢခိၣ်လံ ယကွၢ်မ့ၢ်အိၣ်တနံၤ, ခူၣ်ထူခူၣ်လွဲဧါ, ဟီၣ်ခိၣ်လၢ်မ့ၢ်ဒ်, ကါဘီဘီလီၤထွံ, ပှၤကညီလီၤမၢ်မ့ၢ်တစှၤဂၤ, အန့ၣ်လီၤမၢ်မ့ၢ်လီၤ, လီၤမၢ်ဒၣ်လၢပှၤကညီဖိလၢ အဝဲဒၣ်ကမျၢၢ်ဖိလၢငါဝဲဒၣ်တဒူၣ်န့ၣ်န့ၣ် အန့ၣ်ပှၤကညီလၢအလီၤထွံဃုာ်လၢ အဝဲဒၣ်လၢၢ်ကျါမဲာ်ကျါတဒူၣ်န့ၣ်, သထ့ဟ့ၣ်လီၤအဘိလဲၣ်, အယီၤက့ဟ့ၣ်ဝဲဒၣ်, ပပှၤကညီဖိအတၢ်အိၣ်မူသုဆိကမိၣ်ဝဲ ပဝဲဒၣ်ဖိဖဲပလဲၤမၤတၢ်မၤပသံလၢတၢ်မၤလီၢ် ပဟံၣ်ဖိဃီဖိန့ၢ်ဘၣ်ကဒါကျိၣ်စ့ လၢသုးက့ဃုန့ၣ်, လၢၢ်ဟီၣ်ခူၣ်လၢၢ်န့ၣ်, လၢၢ်လီၤစၢၤဘၣ်သံခံဂၤညါ, ဖဲမဟါက 3 လါန့ၣ်, တရိးသထ့တဟ့ၣ်အယီၤက့နီတဘၣ်ဘၣ်ဘၣ်. ပှၤမၤထူမၤလွဲန့ၣ် အကဲဒိၣ်ထီၣ်လၢကမျၢၢ်, ဖဲလဲၣ်ကမျၢၢ်ဖဲလဲၣ်တဒူၣ်လၢ အကဲဒိၣ်ထီၣ်လဲၣ် လဲၤမၤထူန့ၣ် ဘၣ်နီတမံၤဘၣ်, မ့ၢ်အါထီၣ်ကိာ်ပူၤဟဲတဲမ့ၢ်ဧါ, တဲဒ့ၣ်အါန့ၣ်, အဝဲသ့ၣ်ခိၣ်နၢ်ခံဒ့ၣ်ကဖျါထီၣ် သးနာ်က့သးတဟ့ၣ်ဆၢတၢ်ဘၣ်ဒဲး, ဝဲဒၣ်ပှၤနာ်က့ ပမ့ၢ်မၤနၢၤဒၣ်သ့ၣ် ပတမၤနၢၤလၢတၢ်ယီၤတၢ်ဘျၣ်ဘၣ်, ပကမၤနၢၤလၢတၢ်မ့ၢ်တၢ်တီလီၤ. အဃိန့ၣ် ပစ့ၢ်ကီးလၢပှၤအါဂၤအမဲာ်ညါလီၤ. ပမ့ၢ်ရှုံးန့ၣ်လၢပှၤအါဂၤအမဲာ်ညါ ပကဃ့ဝံသးစူၤပၠးဒံး, ထဲန့ၣ်ညါနီၤ. အများကြီးသေဦးမယ်, သေတာလေ, ပြည်သူတွေသေတာသိလား, စားရတဲ့လူကတော့မသေဘူး. အအံၤ, ပှၤလဲၤဖံးအီၣ်မၤအီၣ်ယဲအံၤ လဲၤဃ့သ့ဝဲတၢ်လၢပျီ. အအံၤန့ၣ်, အဝဲဒၣ်တၢ်ယိာ်ခံဒုန့ၣ် မ့ၢ်ဟဲဂီၤလီၤခိၣ်ကတဲလီၤ, ပှၤတဲမၤဘၣ်, ဘၣ်ဒိတၢ်ဝဲန့ၣ်ဘၣ်, မ့ၢ်ဘၣ်ဒိတၢ်ဝဲန့ၣ်န့ၣ် ခိၣ်နၢ်မၤအီၤတဘၣ်ဒိဘၣ်လီၤ. ခိၣ်နၢ်န့ၣ် ဘၣ်ခးပယီၤ, တၢ်မ့ၢ်ဘၣ်ဒိ ဘၣ်ဘၣ်ဒိခဲလၢာ်လီၤ, ဘၣ်ခးပယီၤနာ်က့ တၢ်မ့ၢ်ဘၣ်ဒိန့ၣ်မး, ကမျၢၢ်နာ်က့ဘၣ်လုၢ်လီၤသးသမူယ့ၤ ကွၢ်လၢဟဲအီၤတလဲထီၣ်သးခံလဲၣ်, စးထီၣ်လၢအဖံတုၤလၢအဖိသဒါ တၢ်ကဃုသ့ၣ်ညါပၠးနၤ, မတဂၤမျိုးလဲၣ်. လၢညါခါသုးက့တၢတၢ်ပိာ်ခွါအသးဝံၣ်ဒၣ်အိၣ်တဂၤမၢ သုးခိၣ်ကီၢ်ချၢန့ၣ် တၢ်မျိုးန့ၣ်ကဲပဒိၣ်ဒီး သးဝံၣ်ဆါဝဲဒၣ်ပှၤဝဲ, သးဝံၣ်ဆါပှၤနာ်က့ ပကဆါဝဲလဲၣ်ကဲသိးဒီးပှၤ, နဲအကျီလဲၤဃ့မးတနုာ် မ့ၢ်ဧါ, နလဲၤအိၣ်လဲၣ် နအိၣ်လဲၣ် ဘီကီး နအိၣ်လဲၣ်သုးက့တၢ နကလဲၤသးဝံၣ်ဆါလၢကီၢ်အမဲရကၤပူၤညါမ့ၢ်, ကွၢ်လၢသးဝံၣ်က့ၤ, ကွၢ်လၢကလံၤအိၣ်လဲၣ်. အဲၣ်ကမှံဧါ, အဲၣ်ကမှံဧါ. သးဟဲသးဝံၣ်ဒၣ်ခီဖျိလၢကမျၢၢ်နာ်က့န့ၣ် တၢ်တူၢ်ဘၣ်ဘၣ်ဆၢဘၣ်, ကမျၢၢ်တၢ်တူၢ်ဘၣ်ဘၣ်, အမျိုးတၢ်တူၢ်ဘၣ်လီၤ. သုးက့ယဲၢ်ကီၢ်ရ့ၣ်ခိၣ် ဝဲဒၣ်ကလဲၤ သုးက့ သုးရ့ၣ်ခိၣ်ခံမါ, ဟးအိးထီၣ်လၢ Facebook အခၢၣ်တူာ်တဘျီ ဟး comment ဒၣ်, ဟးဆိဒၣ်ညါပိာ်ပိာ်, နသုတၢ်သ့ၣ်ညါတၢ်သးဆးအိၣ်ပတီၢ်တထဲန့ၣ်ဧါ. သုတလိၣ်ဟးဟံးပှၤဒံၣ်ပှၤဖိလၢသုးဘၣ်. မ့ၢ်အီၤလဲၤဟ့ၣ်သုကီၢ်ဒၣ်လဲာ်သုပၢတသ့ဘၣ်. ကဲသိးဒီးလၢသုတၢ်ကစီၣ်သန့တဒူၣ်ယဟးတဲကြီဒၣ်န့ၣ် အပတီၢ်န့ၣ် ဃုန့ၢ်ယၤမ့ၢ်အီၤလဲၤဖိနီၣ်ဂံၢ်ဒံး, ယကစဲးဖိလၢဖုဖုမ့ၢ်အီၤလဲၤအိၣ်ဒံး အဘၣ်ပီလီၤ. PC, DKBA လၢ BGF လၢ KNA ကကဲဝဲဒၣ်ခၢၣ်စးလၢ peace. အဃိန့ၣ် ယကမၢဟံးန့ၢ်ယၤ ဖုဖုမ့ၢ်အီၤလဲၤဖိနီၣ်ဂံၢ်တဘီ ယကလဲၤတဲမ့ၢ်အီၤလဲၤကမီၤ ကရင်ပြည်နယ်မှာ အပစ်ရပ်ပေးလိုက်, သူတို့အချင်းချင်းပဲ သူတို့တိုက်ကြပြီးတော့ နင့်နာမည်ပျက်စရာမလိုတော့ဘူးလို့ ပြောလိုက်မယ်. အခုက ကရင်အချင်းချင်းပဲဖြစ်တာ, တခါတလေ မင်းအောင်လှိုင်တောင်မှ မဆိုင်ဘူး, မင်းအောင်လှိုင်နာမည်ကိုသုံးပြီးတော့ မင်းအောင်လှိုင်မကောင်းကြောင်းတွေ လိုက်ပြော, သုံးမကျတာ သူတို့ကိုယ်တိုင် သုံးမကျတာ, သိလား. ပှၤကူၣ်ဘၣ်ကူၣ်သ့တနီၤန့ၣ် မ့ၢ်နၢ်ဟူယတဲပယီၤယဲန့ၣ်, တၢ်တဲပယီၤတဘၣ်ဘၣ်မ့ၢ် ဝဲဒၣ်ပတဟံးပဝၤလၢပယီၤ, ပဝဲဒၣ်ဖံးဘၣ်ပဝၤလၢပှၤကညီလဲၣ်. မျိုးမစစ်မစာရင်းထဲမှာ မပါဘူး. တဒူၣ်တထၢန့ၣ် စကဲမူတဲပယီၤလီၤမဲာ်ဆှးညါ, တမ့ၢ်ပကျိာ်, ပတဲဘၣ်ထဲထဲအံၤန့ၣ် ပဘၣ်မဲာ်ဆှးအလီၢ်တအိၣ်, တဲပယီၤဘၣ်ကၠိကၠိကဲးကဲးတဒူၣ်န့ၣ်ခီဒ်န့ၣ်, Oh, I can't believe it. ဟုတ်ကဲ့ ဟုတ်ကဲ့ ဟုတ်ကဲ့, ဘျီပှၤကလုာ်သံဝဲတဝီ, ဟုတ်ကဲ့ ဟုတ်ကဲ့, ဘျီစံၣ်ဒီးလံကဘီယူၤ, ဟုတ်ကဲ့ ဖဲန့ၣ်မ့ၢ်သုတဲပယီၤဘၣ်မ့ၢ်သုဝဲ တဘျီတခီၣ်အံၤ နမၤဟဲသိးလၢနဟဲဂီၤထီၣ်နကိး, လၢယဂီၢ်နၤယိလံ. ပတၢ်အိၣ်မူပူၤ တမ့ၢ်ပအိၣ်မူဘၣ်မုာ်မုာ်ကုၢ်ကုၢ်နီတဘျီ, ပတစးတဲတၢ်ကစီၣ်ဘၣ်ခါ, ပအ့ၣ်လိာ်ဘၣ်လိာ်သးလၢပှၤကညီမျိုးမျိုး, နမၤလၢနကလဲၣ်ဖဲနဟီၣ်ကဝီၤတကွဲးဖိ, နကဟဲဂီၤထီၣ်နကိး, အိၣ်, သးကညီၤနဘၣ်နၤဒိၣ်မး. ပဝဲဒၣ်ပိာ်တ့ၢ်လီၤ. တဆဲးလဲၢ်သးဘၣ်, တမၤကဲမလဲၢ်သးဘၣ်, မၤပိာ်တ့ၢ်လီၤ. ဘူၣ်န့ၣ်ဟဲဖုထီၣ်, ဘူၣ်န့ၣ်ဟဲဖုထီၣ်, ခဲထံၣ်လၢနီၣ်ဂံၢ်ပှဲၤလီၤလံလၢအံၤခီဖံထီၣ်ပှံၤ, ကဟ့ၣ်လီၤနၤကဲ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 လီၤ. မ့ၢ်ဧါ, ဟံးတဝံၣ်လၢယၤ ဘျီခဲမုၢ်ဆ့ၣ်ဘျီဒုနီၤ, နီၤတဟါညါအံၤနီၤ ဟဲမၤဆဲးဒၣ်တဂ့ၤ, အတဆါဘၣ်ယသးဘၣ်, ယိလံ, သုကွဲးအမဲာ်တမၤအိၣ်သုဘၣ်တီၢ်သံယၤလီၤ ယတဲသု, မ့မ့ၢ်လၢသုကမၤဆဲးယၤ, သုကတဲ တၢ်တဒူၣ်န့ၣ် ယမၤဝံၤလၢာ်လံ သုမၤက့ၤလၢယလီၢ် ဒီးပှၤဆါလီၤ, ပဝဲပှၤကညီကီၢ်န့ၣ် ပယီၤတဒူၣ်န့ၣ် ဟးဝဲဒၣ်ပှၤတဲပယီၤဘၣ်ဒူၣ်န့ၣ်လဲၣ်. ပဝဲဒၣ်အံၤန့ၣ် တမ့ၢ်ဂ့ၤဘ့ၣ်ခိၣ်ကစၢ်ဘ့ၣ်လး, ဘ့ၣ်ခိၣ်ကဲအံၤ, ဘ့ၣ်လးအိၣ်ကဲအံၤလီၤ. ကွၢ်တမုာ်ဘၣ်, မၤစၢၤသုတဘၣ်ဘၣ်. ကနၣ်တဲဒၣ်တမုာ်ဘၣ်, ကနၣ်မ့ၢ်တမုာ်ဘၣ်သံကွံာ်. ဘျီခီနဘၣ်တဲကိးတံၢ်ဒၣ်အံၤန့ၣ်, ပှၤကွၢ်နၤမုာ်ဒ်န့ၣ်ဒုး အနံၤပီၤနခံမး, ပှၤကွၢ်နၤတမုာ်ဒ်န့ၣ်ဒုး ဘၣ်လဲၤထီၣ်တၢ်ဆါဟံၣ်တဘျုးဂၤ. တၢ်ဆၢကတီၢ်ဒီးပှၤအံၤ, ကဲသိးဖါတံၢ်ဂၤန့ၣ်တဲန့ၣ်ဧါ, စကဲမူဧါ, ပှၤမ့ၢ်ထံၣ်န့ၣ် ဘၣ်သးကုၢ်ဘ့ၣ်လဲၤလဲၤ. သုတလိၣ်ကုၢ်ဘၣ်. တၢ်ကူၣ်အၢကူၣ်သီ, တၢ်တဂ့ၤတၢ်တဝါလၢသုသးပူၤန့ၣ် ပာ်တဂ့ၤ, သုကဆိးက့ၤ. ခဲခဲအံၤ နမ့ၢ်မၢထုးအီၣ်တၢ်သိၣ်တၢ်သီ, စံၣ်ထီၣ်သုးန့ၣ်လံ, တကဲသုးဘၣ်သ့ၣ်န့ၣ်လီၤ. ပှၤကညီလၢလီၢ်ကီထံလီၢ်ကီကီန့ၣ် ကစဲးကဲထီၣ်ဝဲ, ပှၤတလီၢ်ကီဘၣ်ထံဘၣ်ကီနီတဂၤလၢၤဘၣ်, တၢ်တဃူတၢ်တဖိး. အီ ပှၤကွၢ်ဘၣ်ကဆါမဲာ်ဒီး မၤဆူၣ်မၤကၠီ ပၢဆူၣ်ပၢကၠီလဲၤလီၤ မ့ၢ်တဲကနၣ်တမုာ် မ့ၢ်ဧါ. နီၢ်စကဲမူနတလီၤဘှံး လီၤဘှံးဝဲလဲၣ်. ယကတဲနၤ, အဲဒီက KTLA လင်းဝင်ပြန်ပြီ, ဘယ်ကနေဝင်ဝင် စပ်ကြီးမဆိုင်ဘူး, အမှန်တရားကတော့ ဆက်ပြောရမှာပဲ, ဘယ်ကနေဝင်တယ်လဲ, ဟမ်, မင်းအောင်လှိုင်ဆီမှာဝင်လည်း ပြဿနာမရှိဘူး, ဘယ်နေရာလဲဝင်လည်း ပြဿနာမရှိဘူး, မြန်မာနိုင်ငံ ဘယ်တော့မှ မအေးချမ်းဘူးဆိုတာ နင်တို့သိဖို့, နားလည်လား, ဟမ်, အာဏာရှင်အဆက်ဆက် ပြန်တိုက်နေကတည်းက ဘယ်တော့မှ နိုင်ငံမအေးချမ်းဘူးဆိုတာ နင်တို့သိဖို့, အဲ့ဒါကြောင့်လို့ စိတ်မူထားတာ သူများကလေးမသွားတာ, ရှင်းလား, နားလည်လား, ဟမ်. အို KTLA ဟိုမှာ လင်းဝင်နေပြီ, ဘယ်ကနေပဲ လင်းဝင်ဝင်, နင်တို့မြန်မာနိုင်ငံ အာဏာရှင်အချင်းချင်း တိုက်နေကတည်းက ဘာမှမထူးဘူး, ရှင်းတယ်နော်, အို. မ့မ့ၢ်လၢပှၤကညီလၢအသးဟ့ပှၤကညီတဒူၣ်န့ၣ်, ပှၤ KTLA မ့ၢ်ဘၣ်တမံၤန့ၣ် အဝဲသ့ၣ် focus ဝဲ, မ့ၢ်အီၤလၢတၢ်ဖံးတၢ်မၤသးပ့ၤနီၣ် focus ပၠးဝဲ, အန့ၣ်န့ၣ်သုကန့ၢ်သုထံသုကီၢ်, သုတၢ်ဃူတၢ်ဖိးတအိၣ်, သုဟးထံၣ်လိာ်သးတၢ်ကမၣ်, ဘျီဒုးပှၤတဂၤန့ၣ်တဂ့ၤဘၣ်, ပှၤတဂၤန့ၣ်တဂ့ၤဘၣ်, သုဟးဟံးန့ၢ်လၢ personal attack, သုတၢ်သ့ၣ်ညါနၢ်ပၢၢ်အိၣ်ထဲထဲန့ၣ်လီၤ. မ့မ့ၢ်ဒ်န့ၣ်ဒုး sorry လီၤ. တဃၣ်ညါအံၤန့ၣ် သုထံသုကီၢ်န့ၣ် ယတတဲလၢၤဘၣ်မ့ၢ်တဃၣ်ညါအံၤ, နီၢ်တဃၣ်ဒီးနာ်က့တအိၣ်လၢၤဘၣ်. နီၢ်တစိၤဒီးနာ်က့န့ၣ်တအိၣ်ဘၣ် အဘၣ်လဲၣ်. ကဲထီၣ်တရူးကီၢ်လံ ကီၢ်ပယီၤန့ၣ် Russia ပၢတက့ တရူးပၢတက့လၢာ်လံ. အဃိန့ၣ် သုတဘၣ်လိၣ်ဟ့ၣ်သုဒံၣ်သုဖိနီတဂၤလၢၤဘၣ်. ပြီးတော့လေ တစ်ခုတည်းသော တပ်မတော်ပဲလေ. တစ်ခုတည်းသော တပ်မတော် ဘာဖြစ်လို့ ကလေးတွေကို လိုက်ပြီးတော့ စစ်မှုထမ်းနေတာလဲ. မင်းအောင်လှိုင်နဲ့ စကားပြန်ပြော. အီၣ်တဘျဲနီတဘျီလၢၤဘၣ်. အအံၤန့ၣ် ယတတဲအစ့ဘၣ်မး ဘၣ်မနုၤအဃိသတးလဲၣ်, တဘျီတခီၣ်န့ၣ် ယအါနၢ်ဘၣ်သုယမး, ယအါနၢ်ဘၣ်သုတမ့ၢ် ယအါနၢ်ဘၣ်ယခိၣ်ယဃၢၤယမး, တၢ်ယၤန့ၣ် အိၣ်လၢယသးယဝါယမး, တဘၣ်သးတဲဒၣ်ယကဲဘၣ် တၢ်ယမိၢ်ဖျဲၣ်လီၤယၤ ယကဲယဲ ယမိၢ်အိၣ်ဖျဲၣ်လီၤယကဲအံၤအဃိန့ၣ်, ဟဲပာ်လၢအိၣ်ဖျဲၣ်လီၤအပူၤအဃိန့ၣ်, တဘျီခီန့ၣ် ယပာ်ထီၣ်ယစုလဲၣ် ယ ခိၣ်ဒိခိၣ်န့ၣ် ဆိကမိၣ်တၢ်ယ့ၣ်, သုဆိကမိၣ်န့ၣ်ယၤ တၢ်ဆိကမိၣ်တအိၣ်ဘၣ်, သုပာ်ဆံးယၤ, တၢ်ဆိကမိၣ်အါန့ၢ်မးသုဒံး, သ့ၣ်ညါတၢ်အါန့ၢ်မးသုဒံး. တၢ်လၢယၤန့ၣ် ယမၤတၢ်သ့ခဲလၢာ်လီၤ. ယမၤတသ့ဘၣ်မၤကမူထီၣ်ညီတခါလီၤ. အအံၤနတဲယဲပှၤသးဆါနၤတပှၢ်လီၤ. အဃိန့ၣ်ဒီပုၢ်ဝဲၢ်သ့ၣ် တဟါညါန့ၣ် ဖဲတဲ အဝဲဒၣ်ဖျါက့ၤဝဲဒၣ်သုးက့လွံၢ်တၢ်ဂ့ၢ်တၢ်ကျိၤတက့ၢ်, ဒီးဖဲတဲနံၤတဲအ့ဒၣ်စ့ၢ်ကီးလီၤမ့ၢ်နီၤ. အဝဲဒၣ်တဘျီခီၣ်န့ၣ်မ့ၢ် နမ့ၢ်တဲ ပှၤကညီတနီၤဝဲတဲလၢနတဲအီၤန့ၣ် တဘၣ်မနုၤလဲၣ်, ဘၣ်ဆၣ်သနာ်က့ နတဲအီၤဒီးတနၢ်ပၢၢ်ဘၣ်ဟီ တသ့ၣ်ညါလီၤသးဘၣ်, နတဲနၤတဘၣ်ဘၣ် ဘၣ်ဆၣ်သနာ်က့ ကစၢ်တနၢ်ပၢၢ်ဘၣ်အံၤန့ၣ် It's okay လီၤမ့ၢ်နီၤ. တၢ်လၢပှၤကညီန့ၣ် အဝဲစဲးနၤအိၣ် အတစဲးနၤဘၣ်အိၣ်, အဝဲသးဟ့နၤအိၣ် ဝဲအဲၣ်နၤအိၣ်. အဃိန့ၣ် ဝဲဒၣ်ပကဲထီၣ်ပှၤကညီခီဒုန့ၣ်န့ၣ် ပကဘၣ်ရ့ပှၤညီ လၢပကတဲလဲၣ်, ရ့ပှၤညီကိးဂၤဒဲး ပကရ့ကွၢ်ရ့ကွၢ်ကဲန့ၣ်မ့ၢ် ယဲယၤဒ်တဲတီတီလီၤ. ယအိၣ်မူတုၤလၢမုၢ်မဆါတနံၤညါအံၤန့ၣ် ခီဖျိလၢ ယတၢ်သူၣ်ဟ့သးဟ့သးကါပှၤညီတအိၣ်ဘၣ်. ပှၤတဂၤန့ၣ် မ့ၢ်တဂ့ၤလၢယဖီခိၣ်ဘၣ်န့ၣ် ယတရ့လၢၤဘၣ်ဘျီဝံၤလီၤ. ပှၤတဂၤန့ၣ် ယတကြၢးအံၤဒီး ယဟးစဲးအီၤလီၤ. ယကလဲၤအ့ၣ်လိာ်သးလီၤမး ယလီၤဖးလၢသမုၣ်သကိးတအိၣ်ဘၣ်. တဘၣ်ဘၣ် တဂ့ၤဘၣ် ယဟးစဲးဝံၤလီၤ. ဝံၤန့ၣ် တၢ်လၢတၢ်သူၣ်ဟ့သးဟ့န့ၣ် ယသးပူၤန့ၣ် ယတပာ်ဘၣ်. ဒီးယတဘၣ်သးပာ်စ့ၢ်ကီးဘၣ်. အမၤတံာ်တာ်ယၤ, တမ့ၢ်အကဲဘျုးလၢယဂီၢ်ဘၣ်, အမၤတံာ်တာ်ယၤအဃိန့ၣ် အံၤပှၤကညီတနီၤန့ၣ်မး အမ့ၢ်ဟဲအ့ၣ်လိာ်သးလၢယၤန့ၣ် လၢအသးပူၤန့ၣ်မး အကမၤဝဲဒၣ်ယဲ ဝဲဆိကမိၣ်ဝဲဒၣ်ဒီနံၤဒီနၤ, ယဲယၤန့ၣ် no လီၤ. အဘၣ်လဲၣ် ညီနုၢ်လံဧါ, တၢ်လဲၤခီဖျိအါလံဧါ. အအံၤနီၤ, အဝဲဒၣ် နီၣ်ဂံၢ်နီၣ်ဒွးအိၣ်လံ, မ့ၢ်လီၢ်ကီၢ်န့ၣ် ဟဲထီၣ်သ့လံ, ပခ့လီၤနၤ, ဘီန့ၣ်ကွဲးနီၣ်ကွဲးဃါဃါ, ဘီဒ်န့ၣ်န့ၣ် အဝဲဒၣ်ပကတဲသကိးတၢ်မ့ၢ်နီၤ, ပကဖးသကိးဒၣ် comment သ့ၣ်တဖၣ်လၢ live ခိၣ်, ဘျီဒီး comment သ့ၣ်တဖၣ်န့ၣ်န့ၣ် ပကဖးဘျီပကစံးဆၢ, ဘၣ်လဲၣ်န့ၣ် ပဘၣ်သးကဲထီၣ်သးနီၣ်ထိးဘိတဘိ လၢပှၤကလုာ်အဂီၢ်ဧါ, မဲာ်ထံကျးတဘ့ၣ်လၢနပှၤကလုာ်အဂီၢ်ဧါ, နကဘၣ်ပာ်ဖျါသးလၢနပှၤကလုာ်မဲာ်ညါလီၤ. နတၢ်လိာ်သးတၢ်လၢပှၤကညီမ့ၢ်အိၣ်န့ၣ် ပှၤတဂၤန့ၣ် နမ့ၢ်တဲလၢအကမၣ်န့ၣ် နကဘၣ် proof အီၤလၢအကမၣ် ယဆိကမိၣ်နတနၢ်ပၢၢ်ဘၣ်အံၤ, အဃိန့ၣ် ဟါလၢအဂ့ၤ ကိးဂၤဒဲး, တၢ်ဘျုးကိးဂၤဒဲး, သးဟ့ယၤဂ့ၤ အဲၣ်ယၤဂ့ၤ.